Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤဒုး ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, အဃိန့ၣ်ဒီး ယဟဲက့ၤတဘျီညါန့ၣ်နီၤ, ယကတဲပၠးန့ၢ်ကဒီးသု ဘၣ်ဃးလၢ တမျးပှၤဟုၣ်တၢ်ဖိ, တမျးစီၤက့ၤ, တမျးစီၤက့ၤနီၤ. အဃိန့ၣ်ဒုးအကူာ်န့ၣ်မ့ၢ်ဝဲဒၣ်သၢကူာ်တကူာ်, ဒီးတၢ်သၢကူာ်တကူာ်န့ၣ်နီၤ ကမၤဝဲသးဒ်လဲၣ်, ဒီးပတမၤယံာ်မၤနီၢ်တဲထီတၢ်လၢၤဘၣ်. ဒီးပအိၣ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ. ပကလဲၤလၢစီၤက့ၤအကူာ်သၢကူာ်တကူာ်အဂ့ၢ်အကျိၤန့ၣ်လီၤ. ပှၤတဘျီဒ်န့ၣ် နတၢ်တဲဝဲသုသ့ၣ်ဒီသကိးလွံၢ်ဂၤန့ၣ် ပှၤလဲၤလၢတဝီဖိတဖျၢၣ် လၢတဝီခိၣ်ဖျါတဖျၢၣ်န့ၣ်, လဲၤတလဲၤ, လဲၤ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  မ့ၢ်တဲလၢဖုၣ်န့ၣ် ပှၤတဘျီဖိန့ၣ် ကတ့ၢ်ဒၣ်လၢအနၣ်ရံၣ်ညါက့ၤ, လဲၤဝဲတုၤ ပှၤလၢဒီခီနၣ်ရံၣ်ညါန့ၣ်သု ပှၤလဲၤဝဲတုၤလၢ ပှၤတဝီတဖျၢၣ်န့ၣ် တၢ်တဲဝဲပှၤတဝီတဖျၢၣ်ဒ်တမ့ၢ်လၢဟံၣ်ခိၣ်အါဘၣ်နီၤ, ဟံၣ်ခိၣ်န့ၣ်အိၣ်ဒၣ်ဖဲန့ၣ်ဃုဖျၢၣ်နွံဖျၢၣ်လီၤ. ကဲဝဲတဝီဖိလီၤ, တဝီကဲဒၣ်သီဒ်တသ့ၣ်ညါယံၤဘၣ်နီၤ. အဃိန့ၣ်ဒီး တဝီတဖျၢၣ်န့ၣ်ဒီး တၢ်တဲဝဲမ့ၢ်ဘၣ်ဃးဒ်သိးလၢသဝီသးပှၢ်ဒ်တအိၣ်ဘၣ်, ဘၣ်ဆၣ်သနာ်က့န့ၣ်လၢတဝီဖိတဖျၢၣ်န့ၣ်အပူၤန့ၣ် အိၣ်ဒၣ်ဒီးဖံသးပှၢ်ဖဲန့ၣ်တဂၤနၤဧၢ ဖံသးပှၢ်တဂၤန့ၣ် အဝဲကဲဝဲဂိစွဲ, မ့ၢ်ဘၣ်ဃးလၢဒုးအိၣ်ဖျဲၣ်ပှၤဖိဒံဖိသၣ် ဒုးအိၣ်ဖျဲၣ်တၢ်န့ၣ် ပှၤဖံဂိစွဲတဂၤန့ၣ် ဝဲတဝီတဖျၢၣ်ပူၤဒ်တၢ်တဲဝဲ မၤဝဲလၢအဂ့ၤကတၢၢ်ယံၤလီၤ. ဒ်သိးလၢပှၤခိၣ်ပှၤဃၢၤ ပှၤတဝီလၢဃၣ်ဃၢၤအဂၤန့ၣ် ပှၤမ့ၢ်လိၣ်ဘၣ်တၢ်မၤစၢၤန့ၣ် ဖံဂိစွဲန့ၣ်မၤဝဲက့ၤလီၤနီၤ. အဃိန့ၣ်ဒီးပှၤဒူဖိတဝီဖိတရၢန့ၣ် အါလၢအဲၣ်ဘၣ်ဖံဂိစွဲတဂၤန့ၣ်, အဃိန့ၣ်ဒီးဖံဂိစွဲတဂၤန့ၣ် ပှၤပာ်အီၤဒ်သိးလၢတဝီသးပှၢ်ပိာ်က့ၤလီၤ. မ့ၢ်တဲသူဒီးဒံၣ်ဖိမၤသူ, မ့ၢ်တဲဝါဒီးဒံၣ်ဖိမၤဝါလီၤ. ဒံၣ်ဖိန့ၣ်ကနၣ်ကလုၢ်ကိးဂၤဒဲးလီၤ. ဖံဂိစွဲတဂၤန့ၣ် ပှၤတ့န့ၢ်အဟံၣ်လၢတဝီခၢၣ်သးနၤ, အဝဲဒုးအိၣ်တဂၤ ဒ်သိးလၢကစၢ်ဒံၣ်ကစၢ်ဖိတံၢ်တံၢ်နီၢ်နီၢ်တအိၣ်ဘၣ်, အိၣ်ဒၣ်လၢပှၤခိၣ်ပှၤဃၢၤပှၤအဲၣ်ဘၣ်ကွံဘၣ်တရၢန့ၣ် တဘျီန့ၣ် ပှၤမ့မ့ၢ်လၢ အဝဲစီၤက့ၤဒၣ်သကိးသၢဂၤန့ၣ်သု သုသ့ၣ်ဒီသကိးလွံၢ်ဂၤန့ၣ် ဟဲလီၤတုၤလၢတဝီလီၤဒီး ပှၤထံၣ်ဒီးနၤဧၢ, ဒီးဝဲထံၣ်လီၤဒီးပှၤကွၢ်ထံမးသုသ့ၣ်တဂၤတဂၤဒီး တဲဝဲဝ့ၢ်သုသ့ၣ်ဒီးကွ့လ့ပာ်ကၠါဒီးတဂၤလီၤ. ဒီးခိၣ်သးဃံဆိန့ၣ် ဝ့ၢ်ဖုဒုဖုတၢ်နၤဧၢ, ဒီးဝဲဆိကမိၣ်ဟု မတဂၤဟးဖျိးတရၢလီၤ. မ့မ့ၢ်လၢမိၤဆိဒီး ကဘၣ်ကၠီဒီးကျိဒီးဝးယဲ တၢ်ဟးကၠီဒီးကျိဒီးဝးမ့ၢ်ဘၣ်မနုၤလဲၣ်နၤ. တဘျီန့ၣ် ဝဲအိၣ်ဒီးမုၢ်ဂၤဖဲန့ၣ်တဂၤနၤဧၢ အတၢ်ကိးကၠီ ဝဲဖိဒိၣ်, ဝဲဖိဒိၣ်, ဖိဒိၣ် နသုကဲပှၤကညီလီၤ နသုကလဲၤက့ၤဖျီၣ်. တၢ်တဲအီၤမုၢ်ဂၤဧၢ, လဲၤက့ၤဒုးလဲၤက့ၤနီတပူၤဘၣ်နၤဧၢ, နကဟဲဖဲတဝီတဖျၢၣ်လီၤနၤ. ဟဲဟဲလံထံ ဟဲလံထံ. ဝဲတဘျီန့ၣ် ဖိဒိၣ်လွံၢ်ဂၤန့ၣ်လဲၤ, အသုသ့ၣ်လွံၢ်ဂၤန့ၣ်လဲၤ ကွၢ်လၢမုၢ်ဂၤတဂၤန့ၣ်အိၣ်န့ၣ် မုၢ်ဂၤတဂၤန့ၣ် အဝဲဘၣ်လၢအဆှီတကွံဒံးနၤဧၢ. တဘျီန့ၣ်မုၢ်ဂၤန့ၣ်ကွၢ်ယၤခီယၤခီအါ, တၢ်တဲအီၤဖဲလဲၣ်ဖိဒိၣ်သ့ၣ် နသုအိၣ်ဒူသဝီဖျီၣ်, ဒီးနသုဟဲထုးတုၤပသံလၢ ပဒူပတဝီဖိလံဒ်န့ၣ်, ဒီးနသုဟးဒီးမ့ၢ်ကဲလၢမိၤဆိဒီးတမ့ၢ်မိၤဆိဘၣ် နသုတရၢမတၤဒုးအမျိုးလဲၣ်ဒီးဖိဒိၣ်. ဒီးစီၤက့ၤတဲအီၤဒီးမုၢ်ဂၤဧၢ, ဝဲတရၢဒုဒု မ့ၢ်တဲနၤလၢအလၢအစ့ဒု ပဟံၣ်တအိၣ်ပကီတအိၣ်ဘၣ်, ပလဲၤတုၤဖဲန့ၣ် ပမံဖဲန့ၣ် ပလဲၤတုၤဖဲန့ၣ် ပအိၣ်ဖဲန့ၣ်လီၤနၤဧၢ, ဒ်သိးလၢပဒံၣ်ပဖိ ပဖိပလံၤ ပဖိပမါတအိၣ်ဘၣ်, ပကဲဝဲဒၣ်ပှၤနီၢ်တပျိၤကိးဂၤဒဲးလီၤ. အဃိန့ၣ်ဒီး ပဆိကမိၣ်ပဟးတိၢ်မုၢ်ဟးတိၢ်ပျိ ဟးတိၢ်ပျိဟးဘါမံညါန့ၣ်သု. တဘျီန့ၣ်မုၢ်ဂၤန့ၣ်ကနၣ်ဒီးယၤခီယၤခီ ဒီးတဲအီၤဒီးဖိဒိၣ်, မ့ၢ်ကဲနသုတရၢန့ၣ် နသုကဲဖိၣ်ဃဲဃီနၤ. ကျးကျးလီၤဝဲခိၣ်မဲာ်မဲာ်န့ၣ် ပှၤဆိကမိၣ် ပှၤတရၢဒီးမ့မ့ၢ်လီၤ ဖိမုၣ်ဖိၣ်ဃဲလီၤဒံးဒီး မၤဘၣ်ဖိၣ်ဃဲလီၤမိၢ်တၢ်ဧၢ တၢ်သးကညီၤဘၣ်က့ မုၢ်ဂၤတၢ်တဲအီၤဒီးဖိဒိၣ်, နသုအိၣ်ဒူသဝီဖျီၣ်ခီၣ်ထံးခီၣ်ဘိန့ၣ်, အဝဲတဲဝဲဧၢ ပအိၣ်တဝီန့ၣ်လၢ န့ၣ်လၢန့ၣ် အိၣ်နဲၣ်ဝဲဖးယံၤကံယံၤလီၤနၤဧၢ, အသုသ့ၣ်ခံဂၤန့ၣ်, အသုသ့ၣ်လွံၢ်ဂၤန့ၣ် ဘျီန့ၣ် မုၢ်ဂၤတဲအီၤအၢ ဒီးဖိဒိၣ်, မ့ၢ်ကဲန့ၣ် သုတရၢန့ၣ် ပှၤကိးသုမံၤသုသးယၤလီၤ. မ့မ့ၢ်လၢစီၤက့ၤန့ၣ် ပှၤဝဲတဲပၠးလီၤဝဲတကိးန့ၣ်တဂၤတဂၤဧၢ မုၢ်ဂၤသးသကိးန့ၣ် ပှၤကိးလၢကၠီၤသူဝဲန့ၣ် ကၠီၤဝါဖဲန့ၣ် အကိးလီၤဃုာ်ဒီးကစၢ်မံၤခဲလၢာ်ခဲဆ့န့ၣ် ဒီးမုၢ်ဂၤတဂၤတဲအီၤ တၢ်တဲအီၤဖိဒိၣ်, ဒီးနသုဟဲတၢ်တၢ်, သုလီၤဘှံးလီၤတီၤယၤသု လဲၤလဲၤထီၣ်မၤမ့ၢ်မၤထံလၢဟံၣ်ပူၤဃီပူၤန့ၣ် မုၢ်ဂၤတဲ. ဒီးစီၤက့ၤတဲအီၤပှၤမုၢ်ဂၤဧၢ နလီၤဘဲတလီၤဘဲဒိၣ်ဒိၣ်ဒံးဘၣ်နၤ ဘၣ်ဆၣ်သနာ်က့ မုၢ်ဂၤတမ့ၢ်ဘၣ် နအိၣ်သူသူဒူတဝီဖျၢၣ် ပှၤတဝီသးပှၢ်တအိၣ်ယၤ, တၢ်မိၣ်လဲၤပှၤသးလၢတဝီသးပှၢ်အိၣ်က့နၤ. မုၢ်ဂၤတဂၤဒီးတဲအီၤ ဖိဒိၣ် ပအိၣ်တဝီတဖျၢၣ်ဒီးတဝီသးပှၢ်တအိၣ်ဘၣ်. အကဲဝဲဒၣ် တဝီန့ၣ်အိၣ်ထီၣ်လၢအလါဒံးလီၤ. အဃိန့ၣ်ဒီး ပဟဲက့ၤအိၣ်တၢ်လီၢ်တၢ်ကျဲဖဲန့ၣ်တၢ်တကတီၢ်အံၤန့ၣ် သဝီသးပှၢ်ဒ်တအိၣ်ဘၣ် တၢ်မဲာ်သးဒီးပအိၣ်ဒီးဖံသးပှၢ်ဖဲတဂၤမး ဖံဂိၢ်စွဲန့ၣ် ဒီးပှၤပာ်ဒ်သိးသဝီသးပှၢ်လီၤ ဒီးတၢ်လိၣ်တၢ်လဲၤလီၤတိၢ်လီၤဆီမ့ၢ်အိၣ်ဒီး မုၢ်ဂၤဘၣ်လဲၤဆှၢန့ၢ်သုလၢဖံတဂၤန့ၣ်အဒၢးဧါ တၢ်တဲအီၤဒီးလဲၤဆှၢဝဲသု ဝဲဘျီဒီး ပှၤလဲၤဆှၢဝဲသုသ့ၣ်လွံၢ်ဂၤနီၤ ပှၤလဲၤဆှၢဝဲသုသ့ၣ်လွံၢ်ဂၤန့ၣ် မုၢ်ဂၤဒီးလဲၤဆှၢအီၤတုၤလီၤဒီး ဝဲဟဲက့ၤမၤကဒီးဝဲအတၢ်ဖံးတၢ်မၤန့ၣ် ပှၤဖံဂိၢ်စွဲန့ၣ်ထံၣ်ဒီးဝဲပှၤခိၣ်ပှၤတမှံၤန့ၣ် ဝဲတၢ်တဲဝဲန့ၣ်နီၢ်တၢ်တအိၣ်တယၢယံၤဘၣ် ပာ်လီၤအီထံချီဖိနိချီဖိန့ၣ် တဲသကိးဒီးဖံဂိၢ်စွဲနီၤ ဝဲဖံဂိၢ်စွဲတဲအီၤ တၢ်တဲအီၤဖံလံ ဒ်သုဟဲဘၣ်တုၤလၢဖံဟံၣ်ဖံဃီဒီး မ့ၢ်ဘၣ်ဃးလၢလီၤဘဲအီၣ်မ့ၤလီၤဘဲအီၣ်ထံဒုး သုကစၢ်လဲၤမၤအီၤ ဖံဒုးနီၢ်သးပှၢ်လံ ဖံဒုးတခံသီသၢသီမး မ့ၢ်တဲလၢလၢာ်က့န့ၣ် ဖံဒုးဖီၣ်တၢ်တဘျီလီၤနၤဧၢ အဃိန့ၣ်ဒီးဖံန့ၣ်ဟးအီၣ်ဒၣ်တၢ်သူတၢ်သၣ်သ့ၣ် တၢ်တရၢန့ၣ်လီၤဖံတဲ ဘုဘ့ၣ်ဘုသးအိၣ်ဖဲန့ၣ်ထံတလီၢ်ခံန့ၣ် မ့ၢ်မိၣ်သးအီၣ်လဲၤမၤအီၣ်နၢ်ဟူဧါ ဝဲတဘျီန့ၣ် ပမ့ၢ်တဲလၢအဖုၣ်န့ၣ်နီၤ စီၤက့ၤဒီးသကိးသၢဂၤန့ၣ် တဲသကိးတၢ်ဒီးဖံသးပှၢ်ဒီးယၤခီ ယၤခီဘျီဒီး ပှၤဝဲဃ့အိၣ်တီၢ်ဒီးဖံသးပှၢ်ဖဲတတီၤဖိနၤဧၢနီၤ တမ့ၢ်တလီၤဆိဘၣ် ကမၤဝဲတတီၤဖိလီၤ. မ့မ့ၢ်လၢဖံသးပှၢ်တခီဒီးတဲအီၤ ဒီးဖံလံ သ့ၣ်ညါဖံတဲ သုမ့ၢ်မိၣ်သးအိၣ်တတီၤဘၣ်ခံတီၤ အိၣ်လီၤကၠီအိၣ်လီၤထီအကွၢ်လၢသုန့ၣ် နကွၢ်လၢသုကစၢ်ကအိၣ်လီၤ. ဝဲတဘျီန့ၣ် ပှၤသုသ့ၣ်ဒုးသူၣ်ခုသးခုနၤဧၢ တဘျီန့ၣ်အိၣ်ဝဲဒီးဖံသးပှၢ်တဂၤန့ၣ် နအိၣ်ဝဲဒီးဖံသးပှၢ်န့ၣ် တၢ်တဲဝဲပှၤတဲတသ့လၢၤဘၣ်. ဝဲတမၤတၢ်နီတမံၤဘၣ်နၤဧၢ သုသ့ၣ်လွံၢ်ဂၤန့ၣ် ပှၤတၢ်မ့ၢ်သးဒီးနီၤ တၢ်ဖံသးပှၢ်ဂီၤဒုဒီး အါတိၢ်အါနၢ်ဘၣ်သုသ့ၣ်က့ ပှၤဖံသးပှၢ်န့ၣ် ကဲကဲတကဲကဲဘၣ်ဂဲၤထၢၣ်ဖီၣ်တ့ၢ်အီၤတၢ်န့ၣ် ဘၣ်ဖီၣ်န့ၢ်ပှၤခိၣ်ပှၤတမှံၤတၢ်သုသ့ၣ်လွံၢ်ဂၤန့ၣ် တၢ်တဲဝဲပှၤမံပၢၢ်ဒီးမုၢ်ဝါဆွးအံၤလီၤ မံဆူၣ်အီၣ်ဃာ်အံၤလီၤနၤ. ဝဲဘျီန့ၣ် တပျ့ၤဖဲန့ၣ်ထီၣ်ဘးသၢသီလွံၢ်သီန့ၣ် တဘျီန့ၣ်ပှၤ ဘၣ်တနံၤန့ၣ် စီၤက့ၤန့ၣ် အဝဲတဲဝဲဖံသးပှၢ်တၢ်နၤဧၢ တၢ်တဲအီၤပှၤဖံ တမံၤဂ့ၤတမံၤဂ့ၤ ပှၤမ့ၢ် ပှၤသးဒ်သးအဲၣ်ဒိးအိၣ်တ့ၢ်လီၤလၢနတဝီဖးဖိတဖျၢၣ်လီၤနၤ သးမိၣ်သးအိၣ်တ့ၢ်လီၤလီၤနၤ မ့ၢ်နကအဲၣ်ယၤနၤ. ဒီးဖံသးပှၢ်တဲအီၤဒီးဖံလံ နမ့ၢ်မိၣ်သးအိၣ်တ့ၢ်ဒီးနအိၣ်တ့ၢ်သ့လီၤမ့ၢ် တၢ်မ့ၢ်သးဒ်နီၤ နကအိၣ်လၢဖံဒီး လၢဝဲဒီဒီယုၢ်ဒ်နအိၣ်တသ့က့ၤဘၣ်နီၤ တၢ်မ့ၢ်သးဒ်နီၤ နမ့ၢ်လိၣ်ဘၣ်တၢ်မၤစၢၤဒီး ပကတ့နီၣ်စဲးနသုဒၢဖိတဖျၢၣ် တၢ်ဘၣ်မနုၤဃိလဲၣ် ဖံဒၢဒုဆံးက့ၤလီၤ တဘျီတခီၣ်ဒီးထီၣ်ဒီးပှၤခိၣ်ပှၤတမှံၤ ဒီးဖံအတိၢ်အနၢ်ဘၣ်နသုက့ၤမးနီၤ. ဟါ တၢ်တဲအီၤဖံ ဘၣ်ဆၢနီတမံၤနၤ ဘၣ်ကိၢ်ဘၣ်ဂီၤတဂ့ၤ ဒီးပကလဲၤတ့ပဒၢးလၢအဝဲတဘူးတယံၤဒီးနဒၢးကပၤန့ၣ် နအဲၣ်ယၤ ဝဲတဘျီန့ၣ် သုသ့ၣ်လွံၢ်ဂၤန့ၣ် တၢ်တဲဝဲတ့ကြီကြၢ်ဒီးကဝဲဒဲဖိကၠီၣ်ဖဲန့ၣ်တဖျၢၣ်န့ၣ် အိၣ်ဝဲလွံၢ်ဂၤနၤ. ဝဲအိၣ်ဝဲန့ၣ် တၢ်တဲဝဲတနံၤဝံၤတနံၤ တသီဝံၤတသီ ပှၤတဘျီန့ၣ်နၤ ဟဲအီၣ်မ့ၤလၢဖံသးပှၢ်ဒၢးမၤမၤလီၤနၤဧၢ သုသ့ၣ်လွံၢ်ဂၤန့ၣ် ပှၤသ့ၣ်ညါတၢ်မဲာ်ခိၣ်မဲာ်ဆှးက့ၤဘၣ်နၤ. တဘျီန့ၣ် ဝဲတပျ့ၤ တပျ့ၤတပျ့ၤဝဲပှၤတၢ်ထီၣ်ဘးလၢသၢနွံ သၢနွံဘျဲၣ်ဘျဲၣ်ထီၣ်ဘးလၢဒီဒီလါန့ၣ် ပှၤဒူဖိတဝီဖိတရၢန့ၣ် ကတၢၢ်ဒီးယန့ၣ်နၤဧၢနၤ အ့ဟ့နၤဖဲလဲၣ်နၤဟု ပှၤပိာ်တံၢ်ပိာ်ခွါလွံၢ်ဂၤဒီးဟဲအိၣ်လၢပဒူပတဝီဒီးအီၤ ဒီးအဝဲလဲၤမၤနးဖံသးပှၢ်ဟီသ့နၤ. ပှၤဒူဖိတဝီဖိပာ်ဖှိၣ်လိာ်သးဖဲန့ၣ် အိၣ်ယံၤဂၤဃုဂၤနၤ ပှၤလဲၤလၢဖံသးပှၢ်ဒၢးနၤ ပှၤတဲအီၤဖျဲးဖံ နမၤနပှၤဖိလွံၢ်ဂၤအီၤအီၤ ဒီးယထံၣ်ဟဲဖီၣ်အီၤတ့ၢ်အီၤမၤမ့ၢ်လၢနဒၢးမၤမၤသုသ့ၣ်န့ၣ် အိၣ်ဒီးဒၢးဟံၣ်ဒီးဃီဒံးဒီး ဖံအီၤမၤအီၤဖဲအီၤခုဖဲအီၤသံဒီး ကူၣ်အီၤကူၣ်အီၤဃာ်အီၤဒီး နီၢ်ဟုအီၤဃာ်အီၤဒီး မံမးကိးနံၤဒဲး ပှၤလဲၤလၢခူပူၤပှၢ်ပူၤ ပှၤဟးကွဲအီၤလဲၤတမုာ် အိၣ်မံ မံဒီးအဘိသံ ဝဲပှၤတူၢ်တကဲက့ၤဘၣ်နီၤ တဘျီအဃိန့ၣ် ပှၤတၢ်တဲဝဲလၢခံလီၤဒီး ပှၤသုသ့ၣ်လွံၢ်ဂၤန့ၣ် ဟးဃ့အီၣ်ဝဲပှၤမ့ၤပှၤထံန့ၣ်န့ၣ် ဃ့အီၣ်ဝဲပှၤမ့ၤပှၤထံလီၤဒီး ပှၤဘၣ်တဒုးအီၣ်လၢၤက့ၤဘၣ်နၤဧၢ ပှၤတဲအီၤ တၢ်ဖိဒိၣ်ဧၢ တအိၣ်လၢၤက့ၤဘၣ်နၤ မုၢ်ဂၤတဲ အတၢ်နသုနီၢ်တပျိၤက့ၤဒံးဒီး မ့မ့ၢ်လၢပှၤဖိသၣ်ဒ်တသ့တဘၣ်အီၤဒ်ဘၣ်သ့ၣ်ဒီး ပမၤစၢၤကသ့လီၤမး အတၢ်နသုနီၢ်တပျိၤဒံးဒီး ဃုအီၣ်ဃာ်အီၤ ဃုအီၣ်ဃာ်အီၤ ကူၣ်ကူၣ်အီၣ်လဲၤအီၤသ့ ဝဲသုသ့ၣ်လွံၢ်ဂၤန့ၣ် သးထီၣ်တၢ် သးထီၣ်တၢ်ဒုး အကူၣ်ဒီးတၢ်တလိၤဘၣ်လၢမုၢ်နၤခီန့ၣ် အသုသ့ၣ်လွံၢ်ဂၤန့ၣ် တၢ်တဲဝဲတဝီတဖျၢၣ်န့ၣ် ပှၤတဘုးထွံၣ်ဘုးထီက့ၤဘၣ်နီၤ ပှၤဘုးလၢထိၣ်ဖိဆီဖိတၢ်တရၢန့ၣ်လီၤ ဒ်သိးလၢဆွံသ့ၣ်ပှၤတဘုးဝဲဘၣ် ဝဲသုသ့ၣ်လွံၢ်ဂၤန့ၣ် တၢ်တဲဝဲပှၤဟဲအိၣ်လၢတဝီပူၤနီၤ ထီၣ်ဘးလၢဒီဒီလါလါဒ်သိးဒီး ပှၤပာ်ဘုဘ့ၣ်ခးသးလီၤမ့ၢ် ပှၤပာ်ဘုဖီဧါ နီၤ သုသ့ၣ်န့ၣ်ထံၣ်နီၤပာ်ဝဲက့ၤနၤဧၢ တဘျီန့ၣ် ပှၤဟးအီၣ်ဟုၣ်လီၤလံနၤဧၢ စးထီၣ်ဟးအီၣ်ဟုၣ်လီၤလံ အီၣ်ဟုၣ်တၢ်န့ၣ် အခိၣ်တီန့ၣ် အီၣ်ဟုၣ်လီၤဖဲန့ၣ် ပှၤဘုဘ့ၣ်ခးသးလီၤတဲဝဲ ဝဲသုသ့ၣ်အီၣ်ဟုၣ်ပှၤဘုဘ့ၣ်ခးသးန့ၣ် ဒ်သိးလၢ ပှၤကစၢ်န့ၣ် ဝဲပှၤတၢ်တဲဝဲဒၣ် ဝဲပှၤကစၢ်န့ၣ်က့ၤကတၢၢ်အံၤလီၤနၤဧၢ တၢ်မ့ၢ်သးဒီးပှၤတထံၣ်မိၢ်လံမိၢ်ပှၢ်ဒီး ပှၤတဲနါကၠီတဘူးက့ၤဘၣ်နၤ တဘျီန့ၣ် ပှၤဒူဖိတဝီဖိတရၢန့ၣ် ပှၤဟုသးန့ၣ်လီၤမၢ်အါထီၣ်အါထီၣ်အါထီၣ် ပှၤတၢ်တဲဝဲဒီးယဲၢ်ဒီးဃုဒီးဖဲန့ၣ် ဟုဘုဘ့ၣ်ခးသးန့ၣ် ပှၤတၢ်တဲဝဲအိၣ်တ့ၢ်လၢစှၤလီၤမၢ်လၢအါလီၤနၤဧၢ တဘျီန့ၣ်ဘၣ်တနံၤန့ၣ် အိၣ်ဒီးဖါတံၢ်တဂၤက့ၤနၤ ပှၤဖါတံၢ်တဂၤန့ၣ်ဒီးဖါတံၢ်တဂၤန့ၣ်က့ၤလီၤ ပှၤဖါပျဲၢ်ကၠီၣ်ဒီးကီဝဲဒၣ် အဝဲဒၣ်ဃဲၣ်တဘ့ၣ် ဒွးဝဲကလဲၤကျီသ့ၣ်မုၢ်မး အဝဲတဲအၢ ပှၤမုၢ်ပှၢ်, ဒီးယကလဲၤကိးပှၤဖိဒိၣ်လွံၢ်ဂၤန့ၣ်ထံၣ်မ့ၢ်န့ၣ်, ယကမၢလဲၤဝံယၤသ့ၣ်မုၢ် ဒီးတၢ်ပှၤတအီၣ်ဘၣ်တအီဘၣ်ဒီး မ့ၢ်မၤကၠီယၤဒီး ယကဒီးဘုဘ့ၣ်ခးသးညါန့ၣ် ပှၤတဘျီန့ၣ် ဖါတံၢ်ယၤန့ၣ်စံၣ်လီၤလဲၣ်, ဖါတံၢ်ယၤန့ၣ်စံၣ်လီၤဒီး ဖါတံၢ်ယၤန့ၣ် ကဲပှၤကညီလၢကစုကစုလီၤမး တမ့ၢ်လၢဟးပိာ်လုၢ်ပိာ်ထါဘၣ်. အဝဲလဲၤလဲၤလီၤဒုး ဝၣ်တဘ့ၣ်အဃိန့ၣ် ကနၣ်ဝဲလၢပှၤဒၢးန့ၣ် ဝံတၢ်သီၣ်ညါမး နံၤနူနံၤနူ ကွၢ်ပှၤတဲဒၣ်တၢ်နံၤပျီကဒီးနၤဧၢ. ဖါတံၢ်ယၤန့ၣ် ဆိကမိၣ်လၢသးပူၤအ့ၣ်အ့ၣ် ဖဲလဲၣ်နၤ ပှၤဖိဒံဖိသၣ် ဖိသၣ်လွံၢ်ဂၤအံၤအီၤ ဖိဒိၣ်လွံၢ်ဂၤဒီး သီၣ်ဖိလၢပၢ်လါတၢ်လဲၣ်, မ့ၢ်အံၤလီၤသးဟီဒီး လဲၤကွၢ်ဘူးထီၣ်ဘူးထီၣ် ဘၣ်ဃးဘၣ်တၢ်ဆ့ၣ်နီၤဘိသံလၢအဒၢးချၢဃံတဖၣ်နၤ. ပှၤဆ့ၣ်နီၤဘိသံလၢအဒၢးချၢဃံန့ၣ် ပှၤသုသ့ၣ်လွံၢ်ဂၤန့ၣ် ပှၤတၢ်နံၤတိၢ်နံၤတဲ တဘျီဖိန့ၣ် ပှၤဖါတံၢ်ယၤန့ၣ် မဲာ်လဲၤကွၢ်ဒီးဘၣ်လၢပှၤဒဲပူၤ တၢ်ဒဲတဖျၢၣ်န့ၣ် တၢ်ကပူၤဟိကပၤဟိက့ၤလီၤ တတ့ဝဲမူနီၢ်က့ၤဘၣ်နီၤ. အသုသ့ၣ်လွံၢ်ဂၤန့ၣ် ကွၢ်စူၤဒီး ဝ့ၢ် အသုသ့ၣ်န့ၣ် ဖးအုးမးဆၢဖုးနၤ ထံၣ်မးဖဲန့ၣ်တၢ်ကပၤထံးန့ၣ် ဝ့ၢ်ဘုဘ့ၣ်ခးသးန့ၣ် တၢ်တဲဝဲဝ့ၢ်အိၣ်ညါမး တတဲာ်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 န့ၣ် ဝဲအိၣ်မးဖဲန့ၣ်နွံတဲာ်ဃီတဲာ်နၤဧၢ. ဖါတံၢ်ယၤန့ၣ် မဲာ်သးချံကျိၣ်ဒီးနၤ တဘျီန့ၣ် ပှၤကနၣ်ဝဲတလိၤညါလၢၤဘၣ်. ပှၤဖိသၣ်လွံၢ်ဂၤအံၤဒုး ကဘၣ်မ့ၢ်ဟးအီၣ်ဟုၣ်အီၣ်ဘျးတၢ်လီၤဝဲဒုး တထံၣ်ဖဲအီၣ်ခုဖဲအီၣ်သံး လဲၤဃုဘုဘ့ၣ်ခးသးဘၣ်ကလဲၣ်. အဝဲက့ၤဝဲလၢဖံသးပှၢ်တဂၤန့ၣ်အိၣ်န့ၣ် ဒီးပှၤဒူဖိတဝီဖိန့ၣ် က့ၤတဲခူသူၣ်ခူလံၤ က့ၤတဲပျးလီၤဒုး ပှၤဟဲဝဲလၢသုသ့ၣ်အိၣ်န့ၣ် ပှၤဟဲကွၢ်စူၤန့ၣ် ဝဲပှၤထံၣ်နီၢ်ကီၢ်နၤ. တဘျီန့ၣ် ပှၤဖံသးပှၢ်န့ၣ် ဟဲတီၢ်နဲၣ်တီၢ်နဲၣ်ဒီးမီၢ်နီၢ်ထီတဘိန့ၣ် တဘျီန့ၣ် ဖံသးပှၢ်န့ၣ်ကိး ဝ့ၢ်ဖံလံၤ, ဝ့ၢ်ဖံလံၤ, မ့ၢ်ဟဲကိးလီၤလံ, ဘၣ်လၢဘိသံး ဘၣ်လၢဖီၣ်သံခွါဒီး, ဖဲလဲၣ်ဖံလံၤ ယဟဲကိးနသု သုမၤမတၤလီၤ သုဘိသံးလဲၤလိာ်လၢ ပှၤလဲၤလီၤဘျီန့ၣ်န့ၣ် ဖံသးပှၢ်န့ၣ် သမံသမိးနၤဧၢ တၢ်ဒီး ဟဲဖဲလဲၣ်ဖိဒိၣ်, ဖံလံၤ, နသုလွံၢ်ဂၤအံၤမတၤဒုးအမျိုးလဲၣ်နၤ ဖံလံၤ, နသုမၤမတၤဒုးမျိုးလဲၣ်, မတၤဒုးကလုာ်လဲၣ်, မတၤဒုးမျိုးလီၤ တၢ်ဟုၣ်တၢ်ဘျးဟီ, တဘျီန့ၣ် မ့မ့ၢ်လၢစီၤက့ၤကွၢ်ဒီး ဖံ ပကဲပှၤကညီမျိုးသု ပစုအိၣ်ခံခီ ပခီအိၣ်ခံခီဒီး, နစုအိၣ်ခံခီ နခီအိၣ်ခံခီ မ့ၢ်နၤဖံလံၤ ဒီးတထံၣ်လၢနသုဖဲအီၣ်ခုဖဲအီၣ်သံး မၤထီမၤလီၤတၢ်ဒီး, ပှၤကွၢ်လၢနသုဒၢးဘူးထံန့ၣ် ဘုဘ့ၣ်ခးသး နသုလဲၤဟံးအီၣ်ပလီၢ်, နသုဟးဟုၣ်အီၣ်တၢ်ဃီအံၤ, ဒီးပှၤဒူဖိတဝီဖိ ပှၤဘုဘ့ၣ်ခးသးလီၤမၢ်ပၠးန့ၣ် ဖံ ဟးဟုၣ်အီၣ်ဝဲလဲၣ်ဖံ, ဒီးဟုသးဒီးပတၢ်ဒီး, ဒီးလီၤတူၢ်သံဖိ ဒီးဟုသးနတလဲၤဟုၣ်အီၣ်ဒီးနလဲၤဟံးဖျဲးနၤ နလဲၤဟံးဖျီၣ်, ဖံ, လဲၤဟံးဖျဲးလဲၤဟံးဖျီၣ်န့ၣ် ဘၣ်ဃးနၤဘၣ်. ဝဲတဘျီန့ၣ် ပှၤဒူဖိတဝီဖိ ပိာ်တ့ၢ်ပိာ်ခွါ ပှၤမုၢ်လံၤမုၢ်ပှၢ်ထီန့ၣ် သ့ၣ်ညါဝဲန့ၣ် ပှၤဘၣ်ဒီးပှၤလွံၢ်ဂၤဒုးအီၣ်ဟုၣ်အီၣ်တၢ်လီၤ ဘၣ်ပၠးလၢမူသံနၤဧၢ. တဘျီန့ၣ် ဝဲနၤသုသ့ၣ်န့ၣ် လဲၤထီၣ်ဟံးဂဲၤဝဲတဂၤလၢဘုဘ့ၣ်ခးသး တဂၤလၢဘုဘ့ၣ်ခးသးသ့ၣ်ညါဘၣ်နၤ ကွၢ်နီၣ်ဘၣ်ပာ်တဘၣ်ပာ်သ့ၣ်ညါဘၣ်ဝံၤထီၣ်လီၤဒီးက့ၤလၢာ်ကၠီ ဝဲတဘျီန့ၣ် အသုသ့ၣ်လွံၢ်ဂၤန့ၣ် တၢ်တဲဝဲပှၤပှၤမီထီၣ်က့ၤအီၤနၤ ပှၤပှၤတဲအီၤ ဝဲဖံလံၤ နသုလွံၢ်ဂၤဒုး နသုအိၣ်လၢဒူဖိတဝီပူၤတသ့လၢၤဘၣ်. နသုတဘၣ်မၤဘူၣ်မၤတံၢ်လၢပဒူဖိတဝီတဂ့ၤ. လွဲက့ၤအီၤမ့ၢ်ယံၤ, နသုဟ့ၣ်ပှၤတၢ်ကီတၢ်ခဲလီၤ. နသုကဲတမှံၤခိၣ်တမျၢ်, နသုအအီၣ်ဟုၣ်အီၣ်ဘျးတၢ် တမ့ၢ်စီၤက့လၢအဂ့ၤဘၣ်. နသုနီၢ်ဖးဒိၣ်ဒ်ဒီးကူၣ်အီၣ်ဃာ်အီၣ်တၢ်လၢအဂၤမ့ၢ်တဘၣ်ဒီးတူၢ်လဲတူၢ်ငါအီၤသု ထွဲဒီးက့ၤ, ဝဲပှၤဒူဖိတဝီဖိအဂၤအါကဒီးက့ၤ, နတၢ်တဲဝဲ ဝဲပှၤဒူဖိတဝီဖိအဂၤအါလီၤဒုန့ၣ် ပှၤမီဒီးမီမီမီ, ပှၤဒီးပှၤမုၢ်လံၤမုၢ်ပှၢ် ပှၤမီလီၤဒုန့ၣ် သုသ့ၣ်န့ၣ်ထွဲထီၣ်က့ၤလၢတဝီဃၢၤ ဒီးထၢၣ်ဂၤဖျၢၣ်ဂၤဖျၢၣ်န့ၣ် ခံကဒၢလီၤမၢ်နၤ. တဘျီန့ၣ် ဝဲဘၣ်ပၠးဒၣ်သုသ့ၣ်န့ၣ် မူသံးဖဲရ့ဖဲရ့နၤဧၢ, ဘၣ်ဖိန့ၣ် ပှၤသုသ့ၣ်န့ၣ် လဲၤတလၢတၢ်ဖးယံၤညါကဘၣ်လၢမုၢ်ဃ့ၢ်လီၤဖဲနၤ. ဝဲကဘၣ်လၢမုၢ်ဃ့ၢ်လီၤဒုဒ်သိးဒီးသုသ့ၣ်န့ၣ် မဲာ်တပှၢ်ဒီးကဲန့ၣ် စီၤက့န့ၣ် ပလဲၤခွါ ပှၤဒူပှၤတဝီတဖျၢၣ်အံၤ မၤထုးမီက့ၤမီလဲၤမုၢ်ပှၤတဘၢဘၢဒံး ယဘၣ်က့ၤမၤထံၣ်ဟီနၤ. တဘျီန့ၣ် သကိးလၢအဂၤတဂၤနၤကျါတၢ်တီ ဟ့ၣ်ခွါ, ဟ့ၣ် မၤတဂ့ၤ မၤတဂ့ၤ, ပှၤဒူပှၤတဝီတဖျၢၣ်န့ၣ် ဆံးကိးငဲလီၤ စ့တပံၤဘၣ်, တဂၤတလၢ, နကွၢ်လၢပလဲၤဟံးပှၤဘုဘ့ၣ်ခးသးမး ဘုဖီတဂၤအိၣ်တကဲလီၤ စ့ပံၤဘၣ် ကဲပာ်ဒံတခီ, တဘျီညါဒုးပှၤ တၢ်တီ အဝဲခွါ, တလိၣ်လၢပလဲၤအိၣ်လၢပှၤဒူပှၤတဝီဘၣ်, ပလဲၤလဲၤပမ့ၢ်တအိၣ်ဒူတဝီလၢဖးဒိၣ်န့ၣ် ပဟးအီၣ်ဟုၣ်တၢ်ဝံၤလီၤ. ဝဲဟးအီၣ်ဟုၣ်တၢ်ကဲ မၤသးအီၣ်ဘျဲအီၣ်ကဲနၤ, တလိၣ်ဘၣ်မၤလၢာ်ဂံၢ်လၢာ်ဘါဘၣ် ဟးအီၣ်ဟုၣ်လီၤသဲး, ဝဲကနၣ်ဝဲလိၤကဒီးက့နၤဧၢ, ဘၣ်ဒီးတဝီတဖျၢၣ်ယတၢ်ဘူၣ်ဘါဂ့ၤညါ, တဘျီန့ၣ် နသုသ့ၣ်လွံၢ်ဂၤန့ၣ် တၢ်တဲဝဲထိၣ်ဃီဝဲခိၣ်လၢဘၣ်ခီပၤဒီးလဲၤကဒီးဝဲနၤ ပှၤလဲၤဒီးလဲၤ လဲၤလဲၤလဲၤဝဲန့ၣ် ပှၤလဲၤဝဲလၢကျဲခါဒုး ပှၤတၢ်တဲဝဲတအီၣ်ဘၣ်မ့ၤအီၣ်ဘၣ်ထံဘၣ်, တၢ်တသီခံသီတပူၤန့ၣ် ဟးအီၣ်လီၤသ့ၣ်ဒုးဝးဖျိလီၤ. ပှၤလဲၤထီၣ်ဘၣ်ဖဲန့ၣ်သၢသီနၤ, ဘၣ်မနုၤအဃိလဲၣ်, လဲၤတၢ်လၢခိပူၤပှၢ်ပူၤန့ၣ် တၢ်တဲဝဲပှၤလဲၤတခီခီ, အိၣ်ဘှံးအိၣ်သါတခီခီနၤ, လဲၤအိၣ်ဘှံးအိၣ်သါကန့ၣ်ဒုး နလဲၤတၢ်တုၤနီတဘျီဘၣ် အနီၢ်ကီၢ်န့ၣ်, တ တဝီန့ၣ်အိၣ်ကဒီးဖဲန့ၣ်တဘူးတယံၤတဖျၢၣ်က့ တၢ်တဲဝဲတဝီတဖျၢၣ်မၤသးဟံၣ်ခိၣ်ဖျၢၣ် 10 ဘျဲၣ်ညါနီၤ တဝီဖးဒိၣ်ဖိညါက့နီၤ ဟံၣ်ခိၣ်ဖျၢၣ် 10 ဘျဲၣ်န့ၣ် တဝီတဖျၢၣ်အံၤန့ၣ်ဒီး ပှၤတဝီလၢအဝဲဖံသးပှၢ်တဂၤန့ၣ် တဝီန့ၣ် မ့ၢ်ဘၣ်လဲၤဝဲန့ၣ် တၢ်တဲဝဲကဘၣ်ဒၣ်ခံသီကျဲလီၤ. တၢ်မ့ၢ်သးသ့ၣ်သ့ၣ်လဲၤဝဲသၢသီကျဲန့ၣ် ပှၤလဲၤဝဲတုၤလၢ ပှၤတဝီတဖျၢၣ်န့ၣ် ခိၣ်ထီၣ်ပာ်ကွၢ်ဝဲယၤခီ ယၤခီ ပှၤတဝီတဖျၢၣ်အံၤဖးဒိၣ်ညါက့မုၢ် စီၤက့ၤကွၢ်ဝဲ လီၤဒီး အဝဲတဲဝဲသကိးတဟးဒီးကွၢ် မ့ၢ်တဝီတဖျၢၣ်ဒုးသးဆိကမိၣ်ဒုးတဝီဒိၣ်ထီၣ်ကဲနၤ အဃိန့ၣ်ဒုးပှၤဘၣ်ဒီး ပကလဲၤအီၣ်ဟုၣ်ပှၤဘုဘ့ၣ်ခးသးဒ်နၤခွါ မ့ၢ်သုဆိကမိၣ်ဆိကမးယၤလဲၣ် တၢ်မၤလၢအဂုၤအဂၤဘၣ်အီၣ်ဟုၣ်ပှၤဘုဘ့ၣ်ခးသးဝံၤလီၤ. နခွါဒီးဒီးခွါ နပျုၢ်ဃီ မုၢ်ဆါခီလံတက့ၢ် နကလဲၤလီၤအီၣ်ဟုၣ်တၢ်လၢမုၢ်ဆါခီ အါ စံးပ့ၤဝဲလဲၣ် ပလဲၤလၢမုၢ်နၤခီသု လၢဘျါန့ၣ်ဃုအီၣ်ဆၣ်လၢမုၢ်နၤခီမး တၢ်တဲအီၤ တဘျီတၢ်တဲအီၤ ခွါ မ့ၢ်ကဲန့ၣ် ပဒံထီၣ်လၢပှၤကတီၢ်ထံဃီ အသုတန့ၣ် အိၣ်ဝဲလၢတဝီဃၢၤန့ၣ် ပှၤ အိၣ်ဝဲလၢတဝီဃၢၤန့ၣ် အိၣ်အိၣ်အိၣ်ဒီးတုၤလၢမုၢ်ဟါတုၤနၤ တုၤလၢမုၢ်ဟါတုၤဘျီဒ်န့ၣ် နစီၤကံၣ်န့ၣ် ဟဲလီၤကယီကယီဒီးသကိးသၢဂၤန့ၣ် ဟဲလီၤတုၤလၢပှၤတဝီဃၢၤန့ၣ်နၤ ပှၤတဘျီဖိန့ၣ် အသုသ့ၣ်န့ၣ် ကလဲၤဝးလၢပှၤတဝီဖိနၤ တဘျီဖိန့ၣ် ပှၤစီၤကံၣ်န့ၣ် အဝဲနီၣ်ဘၣ်အီၤ ယအိၣ်ဒီးတၢ်အူတၢ်ပီနၤဧၢ ဝဲတဘျီန့ၣ် စီၤကံၣ်တတဲသကိး ဟံးဟံးခွါ စတီးစတီး တဲဝဲ အိၣ်ပတုာ်အိၣ်ပတုာ် ဒီးပတုာ်ဘၣ်လီၤ ခွါ ကစၢ်ကွၢ်တၢ်တမံၤနၤ ခွါနကစၢ်ကွၢ်မတၤလဲၣ် ကမ့ၢ်တဲသုန့ၣ်ကနၣ် ကစၢ်ကွၢ်တၢ်တမံၤအိၣ်ဘှံး တဘျီန့ၣ် စီၤကံၣ်န့ၣ် တၢ်တဲဝဲပှၤတၢ်အူတၢ်ပီန့ၣ် တၢ်ပှိၤဒံးက့ၤနၤဧၢနီၤ ဖဲန့ၣ်အခါန့ၣ် ခဲကနၤ တၢ်ကဘၣ်ဟးဂီၤတဘျီဒံး ကနၣ်လၢပှၤတဲဝဲလၢတဘျုးစုညါကူနံၤညါက့ၤနီၤ တဲဝဲတၢ်အူတၢ်ပီကဟးဂီၤန့ၣ် အိၣ်လီၤပှၤတဲဆိဝဲလီၤမး တဲတနၢ်ဟူတနၢ်ဟူဘၣ်တုၤလၢကတၢၢ်ဘၣ် အိၣ်လီၤပှၤတဲဆိဝဲလီၤ အစီၤကံၣ်န့ၣ် အဝဲပံကၠီဒီးဝဲဟီၣ်ခိၣ်ကမူၣ်ဖဲန့ၣ်ခံကၠီနၤ တဘျီန့ၣ် ပှၤဖးပျဲၢ်ရူဒီးဝဲတၢ်အူတၢ်ပီနံၤနူ နံၤနူနံၤနူနံၤနူတဘျီဖိန့ၣ် ပှၤ အဝဲဖိအံၤဒီးဝဲလၢတၢ်ဖးဖီဒ်န့ၣ် တဘျီဖိန့ၣ် ကလံၤဟဲဒီးလီၤမၢ်နၤဟီၣ်ခိၣ်ကမူၣ်တန့ၣ် လီၤပျံၤလီၤဖုးလၢ အိၣ်ဝဲတဘျီန့ၣ် သုသ့ၣ်ခီ တၢ်ယၤခီ ယၤခီဒီး မ့ၢ်စီၤကံၣ်အသကိးသၢဂၤန့ၣ် ဖျဲးကွၢ် ပဖျီတခီယၤ လ့ဘျါပလီၤဘဲဒီး အံၤ အိၣ်ဃီအိၣ်ဃီ လီၤမုၢ်လီၤဘဲရ့ၣ်အိၣ်ဃီ မ့ၢ်တဘျီဖိန့ၣ် တၢ်တဲဝဲဒ်သိးလၢ နီၢ်တဝီပူၤဒ်ဒီး ပှၤဘုၣ်ထိၣ်ဖီၣ်ဆီန့ၣ် ပှၤထိၣ်သ့ၣ်ဆီသ့ၣ်ကီသ့ၣ်နီၤ တဘျီဖိန့ၣ် ပှၤဒ်သိးလၢပှၤကူပှၤကညီတရၢန့ၣ် ပှၤဘၣ်ဒီးတၢ်န့ၣ် တၢ်အူတၢ်ပီသဟီၣ်ဆိဝဲသ့ တၢ်မံထီၣ်သုသ့ၣ်နီၤ အဝဲတၢ်မံထီၣ်သုသ့ၣ်လီၤဒ်န့ၣ် ကျ့ တၢ်တဲဝဲဒီးဆၣ်ဖိဒီးကီၢ်ဖိဒီးဆွံၣ်အီၤဒီးထီၣ်အီၤဒီးပှၤကူအီၤဒီးပှၤကညီမံမၤကီၢ်ကဒဲးပရၣ်မံကသါသီၣ်ရူနၤ အဝဲကနၣ်ဝဲတၢ်ဘှံးလံဧါ ဘှံးလံန့ၣ် ကဲခွါ ပဖျီတခီ တဘျီန့ၣ်သုသ့ၣ်လဲၤလီၤဝဲလၢပှၤတဝီပူၤနၤ အဝဲလဲၤဝဲလၢပှၤတဝီပူၤန့ၣ် သကိးတရၢန့ၣ် လီၤကမၢကမၣ်က့ၤနၤဧၢ ဒီးပှၤတဝီတဖျၢၣ်အံၤ မံဒံးတၢ်ဘှံးဆူ လၢဒီးထိၣ်ဖိဆီဖိမးတကိးဘၣ်ဘၣ်ပိာ်ဘၣ်ပိာ် လဲၤထီၣ်လၢပှၤဒၢးပူၤန့ၣ် တၢ်တဲဝဲဝ့ၢ်ဃုအီၣ်မ့ၤဃုအီၣ်ထံလၢနၤဧၢသုသ့ၣ်န့ၣ် ဟးဒုးဟးတကြၢးဒဲးယံာ်လီၤ ထီၣ်ဝဲပှၤဟံၣ်တဖျၢၣ်တဖျၢၣ်နၤ ဟးဃုအီၣ်ဝဲပှၤမ့ၤပှၤထံန့ၣ် ပှၤတၢ်တဲဝဲပှၤတနီၤနီၤဒ်နီၤ ဖီၣ်တၢ်ဒ်သိးလၢမ့ၤဆွံဟီၣ် မ့ၤဆွံကသူဆွံသ့ၣ်ဒ်အိၣ်ဒံး ဝဲသုသ့ၣ်န့ၣ် ကလဲၤဝဲလဲၤကၠီ ကွၢ်ဖဲန့ၣ်ပှၤဟုသးတဲာ်ပူၤန့ၣ် ဝ့ၢ်တၢ်တဲဝဲမ့ၢ်ထံၣ်ဒီးပှၤဟုသးမ့ၢ်အိၣ်ဖဲန့ၣ် တလံၤအခံလံၤအသ့ၣ်ညါဘၣ် ကၠီလဲၤကၠီနၤ သုသ့ၣ်လွံၢ်ဂၤန့ၣ် ဒီးလဲၤတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ ဝဲလဲၤလဲၤလီၤဒ်တဘျီဝဲန့ၣ် တၢ်တဲဝဲပှၤလဲၤဘၣ်လၢမုၢ်ဂၤအိၣ်ဒီးဖဲန့ၣ်တဂၤက့ၤ မုၢ်ဂၤတဂၤန့ၣ် နတၢ်တဲဝဲအဝဲသီၣ်ဝဲဒၣ် ပသံးတရၢနၤဧၢ ပသံးတရၢနၤ မဲာ်သးချံလၢလၢနၤ မဲာ်သးချံဂီၤတ့ၢ်လၢနၤ တဘျီန့ၣ်ပှၤ စီၤက့ၤလဲၤထံၣ်ဝဲနၤဧၢ မုၢ်ဂၤတဂၤဝဲမံလၢသးလၤပူၤအိၣ်ဟီတီကျီ ဒီးအစုဒ့လိၤန့ၣ်ကပီၤရဲၣ်နၤ စီၤက့ၤကွၢ်ဝဲအါ လဲၤကွၢ် နကွၢ်ကွၢ်ပှၤပသံးဘိန့ၣ် ဂ့ၤယဘၣ်လဲၤဟံးအီၤသုနၤ တၢ်တဲအီၤဟ့ၣ်ခွါ ဟးဟံးနၤကိၤတၢ်ကန့ၣ်တဂ့ၤ ဒီးစီၤက့ၤတဲအီၤအခွါ ပကဲတမျးဒီး ပကဲပှၤအဟုၣ်တၢ်ဖိ ပဟးဟံးနၤကိၤတၢ်တဂ့ၤဒ်လဲၣ် အံၤခွါမၤတဂ့ၤမၤတဂ့ၤ တၢ်တရၢန့ၣ် ပမၤလၢဘံဘ့ၣ်ခးသးဘၣ်လံ နတနီၣ်ဘၣ်လီၤ ပဆဲးသွံၣ်အီၣ်ညၣ် မ့ၢ်တဲတဂၤအၢၣ်လီၤန့ၣ် ဒီးသကိးဖဲန့ၣ်တဂၤန့ၣ် အကျါန့ၣ် တၢ်တဲဝဲတၢ်သးဂ့ၤကဒီးက့ၤနီၤ သးဆါအံၤလီၤ ဟးအီၣ်ဟုၣ်လၢပှၤဘံဘ့ၣ်ခးသးလီၤ ဝဲတုၤလၢဟးဝဲပှၤဟံၣ်အဖျၢၣ် 10 န့ၣ်ဝံၤန့ၣ် နီၤ ပှၤဟးဝဲဝးတဘျီန့ၣ်န့ၣ် စီၤက့ၤန့ၣ်ကွၢ်ဒီးယၤခီ ယၤခီ ကွၢ်လီၤဝဲတမူတကိးဒီးအကစၢ်ဒုး ဝဲဟုသးဒုးတဂၤတဝံၤန့ၢ်ဘၣ်ဝဲက့ၤနၤဧၢ တကးဒံးဘၣ်န့ၣ် ဒ်သိးဒီးအံသးမိၢ်ဂ့ၤဆိကမိၣ်သ့ၣ်န့ၣ် ပှၤန့ၢ်ဝဲလၢကၠီနၤ မ့ၢ်တၢ်တဲဝဲအံသးမိၢ်ဂ့ၤထီၣ်လံအထီၣ်သ့ၣ်ညါဘၣ် တၢ်တဲဝဲဒုးတဲဝဲလၢန့ၢ်ဘၣ်အံသးမိၢ်ဂ့ၤယနၤဧၢနီၤ ဝဲဘျီန့ၣ် သုသ့ၣ်ကွၢ်လီၤမဲာ်ယၤခီ ယၤခီအါ ဘၣ်ပိာ်နၤခွါ ဟးအီၣ်ဟုၣ်တၢ်ဒုး စ့နၤဝဲနမၤနတၢ်တခါအံၤ ကနၤနတဲတၢ်အူတၢ်ပီနီၤ တၢ်အူတၢ်ပီသ့ ဖုသးပှၢ်မၤလိသးလၢပျၢၤ တဘျီန့ၣ်သုသ့ၣ်ထွဲထီၣ်လၢပှၢ်ပူၤနၤ တချုးလၢထွဲထီၣ်ဘၣ်န့ၣ် စီၤက့ၤန့ၣ်ပှၤ ရူးပျးက့ၤတၢ်အူတၢ်ပီဝံၤဒီး အဝဲလဲၤပျးဝဲတကိးခံန့ၣ် သုသ့ၣ်န့ၣ် တၢ်တဲဝဲပှၤလဲၤဝဲလၢ ပှၢ်မုၢ်သီထိပူၤန့ၣ် ပှၤလဲၤဝဲန့ၣ် အါအါတဘူၣ်သးနၤကြၢးယံၤဘၣ် ပှၤတ့ထီၣ်ဝဲဒဲဖိကၠီတဖျၢၣ် သုသ့ၣ်န့ၣ် ပှၤန့ၢ်ဘၣ်ဟုသးဖးအါညါနၤဧၢ အိၣ် ကိးဒၣ်ဝဲဒၣ် ပှၤမ့မ့ၢ်လၢပှၤဒူဖိပှၤတဝီဖိလၢခံန့ၣ် ပှၤတတဲဖျါဝဲလၢၤက့ၤဘၣ်, ပှၤတဝီတရၢန့ၣ် မံမၤဝဲဒ်လဲၣ်ဒ်လဲၣ်န့ၣ်, သုသ့ၣ်န့ၣ်အီၣ်ဝဲဒီးဘုဘ့ၣ်ခးသးတရၢန့ၣ် ထးဃုအီၣ်ဃာ်အီၣ်တၢ်ဘၣ်, လဲၤအိၣ်ဝဲဖဲန့ၣ် ထံကျိဖိဖဲန့ၣ်တဘိက့ၤ, တၢ်မ့ၢ်သးဒီးထံကျိဖိတဘိန့ၣ် အတၢ်အိၣ်ဒီးတၢ်ဒီတၢ်လၢ်သ့ၣ်ဒ့ၣ်ဖိညၣ်ဖိ အဃိန့ၣ် သုသ့ၣ်န့ၣ် ဃုအီၣ်ဃာ်အီၣ်တၢ်ဖဲန့ၣ်လီၤ. ဒ်သိးလၢဟးလၢခူပူၤပှၢ်ပူၤတၢ် ဟးခးဆဲအီၣ်ခးခးအီၣ်သ့ၣ်, ကျိတအိၣ်ဝးတအိၣ်ဝဲ အိၣ်ဃဲၤဂၤဘ့ၣ်ဂၤဘ့ၣ်န့ၣ်, မၤမနုၤလီၤ မၤသ့နီတမံၤဧါ, အိၣ်ဘၣ်ဟးဘုအီၣ်ကၢအီၣ်ဝဲဒ့ၣ်ဖိညၣ်ဖိတၢ်တရၢန့ၣ်, ပှၤပမ့ၢ်တဲလၢအဖုၣ်န့ၣ် ပှၤသုသ့ၣ်န့ၣ် ဆီလီၤဝဲသးဖဲန့ၣ် တၢ်လီၢ်တၢ်ကျဲတရၢအံၤန့ၣ် နတနံၤဝံၤတနံၤ, တသီဝံၤတသီ တနံၤဝံၤတနံၤ, တသီဝံၤတသီနၤဧၢ တဘျီန့ၣ်န့ၣ်, ပှၤအိၣ်ဝဲန့ၣ်ထီၣ်ဘးတလါခံလါဘျဲၣ်ဘျဲၣ်နၤဧၢ, နပှၤထီၣ်ဘးတလါလၢခံလါလီၤဒုန့ၣ် ဒ်သိးလၢဘုဘ့ၣ်ခးသးတရၢန့ၣ်လၢာ်ကဒီးလံ. ကွၢ်လီၤမဲာ်ယၤခီ ယၤခီဝဲကွၢ်, ပလဲၤအီၣ်ဟုၣ်ဒီးတၢ်ဟီသၢနၤတၢ်အံၤဒု, ဘုဘ့ၣ်ခးသးလၢာ်လံဒီး, တၢ်တဲအီၤဒီးခွါ လဲၤတလဲၤယၤ, ပှၤတဘျီန့ၣ်သုသ့ၣ်န့ၣ် လဲၤလီၤကဒီးလၢတဝီပူၤဖဲန့ၣ်, တဝီတဖျၢၣ်လၢလီၢ်လီၢ်န့ၣ် အဝဲလဲၤလီၤကဒီးဝဲတဘျီညါအံၤန့ၣ်, မၤကဒီးဝဲဒ်လီၢ်လီၢ်န့ၣ်, ပှၤဒူဖိတဝီဖိန့ၣ် မံဘၣ်သး သုသ့ၣ်န့ၣ် မ့ၢ်တဲတသ့လၢၤဘၣ် တဘျီညါဒုတဟးအီၣ်ပှၤမ့ၤပှၤထံလၢၤဘၣ်နၤဧၢ, ဟံးထန့ၢ်ပှၤဘုဘ့ၣ်ခးသးတၢ်အီၣ်တၢ်အီတရၢန့ၣ်, တဘျီန့ၣ်န့ၣ်, ပှၤသုသ့ၣ်မၤဝဲကန့ၣ်န့ၣ်, တုၤလၢဟံးဝဲပှၤဘုဘ့ၣ်ခးသးတဘျီညါ ပှၤဟံးဝဲအါမံၤနၤလီၤနၤဧၢ, ဟဲက့ၤအိၣ်ဒီးလၢအလီၢ်န့ၣ်, ဟဲက့ၤအိၣ်ဒီးအိၣ်ဒီးဖဲန့ၣ် 3 လါ 4 လါ, ပှၤလဲၤကဒီးတဝီနၤ, အဝီအဝီအလီၤဒ်န့ၣ် တၢ်တဲဝဲလၢတဝီတဖျၢၣ်နၤပူၤန့ၣ်, အအိၣ်ဒၣ်ဒီးတဝီသးပှၢ်ဖဲန့ၣ်တဂၤက့ၤနီၤ, တဝီသးပှၢ်ဒ်မၤသးတမ့ၢ်လၢပှၢ်တန့ၣ်ညါဘၣ်, တဝီသးပှၢ်တန့ၣ် တၢ်တဲဝဲပှၤမ့ၢ်ဘၣ်ဃးလၢတၢ်လဲၤခီဖျိဒုးအိၣ်က့ၤနၤဧၢ, ပှၤဝဲကွၢ်ဝဲအါ, သးဘုဘ့ၣ်ခးသး သးပှၢ်ပာ်သးဒံၣ်သးဖိသးဖိသးလံၤဟဲတဲသးလၢ ဘုဘ့ၣ်ခးသးလီၤမၢ်န့ၣ် တဝီတဖျၢၣ်အပူၤဒုး ပှၤအီၣ်ဟုၣ်အီၣ်ဘျးတအိၣ်ဘၣ်ဝဲဒုး ကဘၣ်မ့ၢ်တၢ်လၢတၢ်ဟူးတၢ်ဂဲၤတမံၤမံၤနၤ, ဘၣ်တန့ၣ် တဝီသးပှၢ်န့ၣ်, အဝဲဒိထီၣ်ဝဲနီၢ်ဒိကျိကျိ, ကျိကျိကျိလၢဒံၣ်ဖိဟဲဖိလၢအအိၣ်န့ၣ်, အဒံၣ်အဖိဟဲဖိတုၤလၢအအိၣ်လီၤဒ်န့ၣ် ပှၤအတဝီသးပှၢ်န့ၣ်တဲဝဲ ပှၤဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ နဒ်န့ၣ်နီၤ, ဘၣ်ဒီးပတဒူပတဝီဒုးတၢ်စှၤလါစှၤနံၤစှၤလါအံၤဒ်န့ၣ်နီၤ, ပှၤ ပထံၣ်ဘၣ်တၢ်ကိၢ်တၢ်ဂီၤတၢ်နးတၢ်ဖှီၣ်တမံၤက့ၤ, လၢထုးလီၤဖှီၣ်လီၤပှၤန့ၣ် တၢ်လၢပကဲပှၤကညီန့ၣ် ပတၢ်အိၣ်မူပှၤန့ၣ်မ့ၢ်ဒၣ်မ့ၢ်လီၤ, မ့ၢ်ဝါထံဆံလီၤ. ဒီးပဘုဘ့ၣ်ခးသးလီၤမၢ်မးလၢအတဲာ်အထၢၣ်လီၤဒ်န့ၣ်, တလီၤညါလၢၤက့ၤဘၣ်. အဃိန့ၣ်ဒုး သးဆိကမိၣ်ဒုး ပှၤဘၣ်ဒီးဒုးတမ့ၢ်လၢဆၣ်ဖိကီၢ်ဖိအတၢ်မၤဘၣ်, တၢ်မၤဝဲဒုးကဘၣ်မ့ၢ်ဒၣ်တမှံၤတမျၢ်ပှၤခူပှၤကညီ, ဒ်သိးလၢသးဖိသးခါလၢညါ, ဒုးသးတၢ်လဲၤခီဖျိဒုးအိၣ်ဒုးတအိၣ်ဘၣ်, တၢ်မ့ၢ်သးဒုးသးနၢ်ဟူဘၣ်တမျၢ်တမျၢ်န့ၣ်, အဃိန့ၣ်ဒုးသးဆိကမိၣ်ဒုးကမ့ၢ်တၢ်တမျၢ်ဟီသ့နၤ လၢအကျါပှၤတဝီဖိတဂၤတဲအီၤ ဒီးဒိၣ်ဖုတဝီသးပှၢ်, ဒီးနတဲတမျၢ် ဒီးဆိကမိၣ်သးတၢ်လၢတမျၢ်န့ၣ် ကဘၣ်ဟးအီၣ်ဟုၣ်လၢပှၤကျိၣ်ပှၤစ့ပှၤတၢ်ထူးတၢ်တီၤ, တမျၢ်ကျါအံၤဟးအီၣ်ဟုၣ်ပှၤဟုသးလီၤ. ပှၤဒူဖိတဝီဖိတဲအီၤ ဒီးတဝီသးပှၢ်နတၢ်အံၤဒုးတမ့ၢ်တမျၢ်ဘၣ်လဲၣ်. တဝီသးပှၢ်တဲအီၤ တမျၢ်န့ၣ်အိၣ်အါကလုာ်အါမျိုး, သုဆိကမိၣ်ဆံးတသ့ဘၣ်, တနီၤနီၤန့ၣ် ဟးဖီၣ်အီၣ်ဟုၣ်ပှၤဖိသၣ်သ့ၣ်သ့ၣ်လီၤ, တနီၤနီၤန့ၣ် ဟးအီၣ်ဟုၣ်ပှၤစုဘံခီပျီသ့ၣ်သ့ၣ်လီၤ, ဟးအီၣ်ဟုၣ်ပှၤတၢ်ကူတၢ်ကၤ ပှၤတဝီဖိသီတဘၣ်ဒီး, တဘျီန့ၣ် တဝီသးပှၢ်တဲအီၤဒီးဒ်သိးဖိသ့ၣ်ဖိသ့ၣ်လံသ့ၣ်ဧၢ, ဒီးတမံၤဂ့ၤတမံၤဂ့ၤန့ၣ်, နသုမ့ၢ်ပာ်နသုဘုဘ့ၣ်ခးသးန့ၣ် ပာ်အီၤမ့ၢ်ဘၢလၢမုၢ်ခံမုၢ်နၤန့ၣ်, ဒ်သိးလၢနသုဘုဖီသ့ၣ်န့ၣ် မၤဖျါကကြီတဂ့ၤ, ပာ်မ့ၢ်ဘၢ ဒီးမုၢ်ခံမုၢ်နၤဒီးဃ့ၢ်ထီၣ်ဟးလီၤတဂ့ၤ. ပှၤတဝီသးပှၢ်န့ၣ် ဒ်သိးလၢပှၤမၤမံအီၤဒ်သိးသ့ၣ်ညါဝဲက့ၤဘၣ်. ပှၤတဘျီန့ၣ် အိၣ်ကဒီးဖဲန့ၣ်နၤ, အိၣ်န့ၣ်တၢ်တဲဝဲပှၤဒ်လီၢ်လီၢ်နၤ, အဘျီအါဘျီအါဘျီအါ ပှၤမၤဝဲဘျီအါဘျီန့ၣ် တဝီသးပှၢ်ကနၣ်ဝဲလီၤညါလၢၤဘၣ်, တၢ်မၤဝဲဒုး တဘျီန့ၣ် အဝဲမၢဝဲဒၣ် ပှၤဖိသၣ်ဖဲန့ၣ် လွံၢ်ဂၤ, ဖိသၣ်ဒ်တမ့ၢ်လၢဖိသၣ်ဘၣ်, ကဘၣ်ဝဲနံၣ် 20 ဘျဲၣ်ဘျဲၣ် 22 23 ဖဲန့ၣ်, ဒီးကဘၣ်ဝဲတခွ့ၣ်တခွီၣ်ဒီး အဝဲစီၤက့ၤတၢ်တကိးသၢဂၤတဖုန့ၣ်, အဖိသၣ်ဖဲန့ၣ်လွံၢ်ဂၤနၤဧၢ, သုသ့ၣ်လွံၢ်ဂၤန့ၣ် တၢ်တဲဝဲပှၤကိးလၢပှၤခးကျိခးဝးသ့န့ၣ်, တၢ်တဝီတဖျၢၣ်ဒုးကျိလံမးနီၤ. ပှၤသုသ့ၣ်မၤလၢပဲပျိနၤဧၢ, မၤတတီပျိဂၤကျိဂၤကျိတၢ်, တဝီသးပှၢ်ဟ့ၣ်လီၤမူဒါကဲဖိဒိၣ်, နသုလွံၢ်ဂၤန့ၣ်, မ့ၢ်ဘၣ်ဃးလၢမုၢ်နၤခီစးထီၣ်လၢ မုၢ်ဟါလီၤ 6 နၣ်ရံၣ်န့ၣ် တုၤလၢ 12 နၣ်ရံၣ်န့ၣ် နသုခံဂၤန့ၣ် နသုကဘၣ်ဟးဆှၢတဝီတဂၤ ဒီး 12 နၣ်ရံၣ်တုၤလၢမုၢ်ဝါထီၣ် 6 နၣ်ရံၣ်န့ၣ် နသုကဘၣ်ဟးဆှၢဒီးခံဂၤ, တနၤန့ၣ် နသုကဘၣ်ဆှၢတဂၤတဝီ တဂၤတဝီ သုနၢ်ဟူဧါ, တဝီခိၣ်တဝီဃၢၤ, သုမ့ၢ်ထံၣ်ဝဲပှၤကူပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, တၢ်လီၤတိၢ်လီၤဆီတမံၤမံၤန့ၣ် အါနၤတဂ့ၤ, ခးတံၢ်တံၢ်ဟီသုနၢ်ဟူဧါ. အပိာ်ခွါဖဲန့ၣ်လွံၢ်ဂၤန့ၣ် ဝဲဝဲဟ့ၣ်လီၤမူဒါနၤဧၢ, ဝဲဝဲဟ့ၣ်လီၤမူဒါဘျီဒ်န့ၣ် နသုသ့ၣ်န့ၣ်တၢ်တဲဝဲဆှၢဝဲတဝီလၢမုၢ်နၤခီန့ၣ်, စးဝဲတဝီလၢမုၢ်နၤခီန့ၣ် ပှၤတနံၤဝံၤတနံၤ, တသီဝံၤတသီ, တနံၤဝံၤတနံၤ, တသီဝံၤတသီနီၤ. ဝဲတဘျီန့ၣ်အိၣ်ဒီးဖဲန့ၣ်တဘျုးလၢနံၤတဘျုးလၢသီညါနီၤ, ပမ့ၢ်ဘၣ်တဲကဒီးလၢ အဝဲဒၣ် စီၤက့ၤဒၣ်တကိးသၢဂၤန့ၣ်မးနီၤ, ဘုဘ့ၣ်ခးသးဒ်လၢာ်ဒီးလံ. ဘုဘ့ၣ်ခးသးလၢာ်ဒီးလံလီၤန့ၣ် ကွၢ်လီၤမဲာ်အါ ဘၣ်လဲၤလီၤလၢတဝီဖျၢၣ်နီၤ, တဝီအဂၤဒ်လဲၤမုာ်ဘၣ် လဲၤတဝီဖျၢၣ်နီၤ မၤသးဘူးကဲး. သုသ့ၣ်န့ၣ်အိၣ်ဒၣ်ဒ်ပှၤဘူးဒ်တဘူးကဲးဘၣ် တၢ်မဲာ်သးဖးယံၤညါ လၢပှၤကၢၢ်အဂီၢ်ဒ် မုၢ်လီၤဒံဧါ ဘူးလီၤ. တဘျီန့ၣ် အဝဲတတဲဝဲတၢ်တနၤန့ၣ် လါကပီၤဆှံကလး ဘၣ်ဒီးကဘၣ်လၢလါပှဲၤယါန့ၣ်ဧါ, လါန့ၣ်ကပီၤလီၤကပီၤမး, အသုသ့ၣ်ဒ်တမၤဆိမုၢ်ဆိခံဘၣ်. လဲၤဝဲနၤ, ဝံၤဒီးဝဲထၢၣ်ဂၤဖျၢၣ်ဂၤဖျၢၣ် လဲၤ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  မ့ၢ်တဲလၢဖုၣ်န့ၣ် ပှၤတုၤဒီးလၢပှၤတဝီဖျၢၣ်န့ၣ် ကွၢ်စူၣ်ဒီးယၤခီယၤခီနၤ. စီၤက့ၤန့ၣ် ဒ်သိးဒီးအဝဲသ့ၣ်ညါတစိၤက့နၤ, တဝီတဖျၢၣ်ဒုး ဝဲတၢ်တီခွါသ့ၣ်ဧၢ, တဝီတဖျၢၣ်ဒုး ပလဲၤလီၤနၤကၠိဘူးဘၣ်တၢ်ဧၢ, မးဒီးပလဲၤလီၤဒုးတဘျီညါပှံာ်တဲာ်သ့သ့လီၤ. ဒီးတကိးခွါမ့ၢ်တဂၤတဲအီၤဒီးခွါ, မၤကဒီးဒ်သိးလၢညါ နမၤမံဝဲညီန့ၣ်သု နတဲပလီၢ်မတၤလီၤ တၢ်အူတၢ်ပီဟီမတၤလီၤ သ့ၣ်ညါဘၣ် နသူလီၤသု အုနၤသးပ့ၤနီၣ်ဘၣ်သူနၤ. တဘျီန့ၣ် ပှၤစီၤက့ၤန့ၣ် ထီၣ်အုဒီးကဒီးဝဲဒၣ် ဟီၣ်ခိၣ် ကၠီဒီးဝဲဟီၣ်ခိၣ်မူးခ့န့ၣ် ခံကၠီရူဒီးဝဲတၢ်အူတၢ်ပီနံၤနူနံၤနူဝံၤန့ၣ်နၤ ပှၤ ပမ့ၢ်တဲလၢအဖုၣ်န့ၣ်န့ၣ် အသုသ့ၣ်န့ၣ် အဝဲစီၤက့ၤန့ၣ် ဖှံဒီးဒီးဝဲဒီး အဝဲလဲၤလီၤတဝီပူၤန့ၣ် တဘၣ်ဖိ ပှၤဒူဖိတဝီဖိန့ၣ်မံလၢာ်နၤ မံဘၣ်သးတၢ်တဲဝဲလၢအကျါန့ၣ် အိၣ်ဒၣ်ဒီးမိၤဆိဖဲန့ၣ် လၢအဟးဆှၣ်န့ၣ် အဝဲတဂၤနၤ တဂၤအကျါနၤ တၢ်တဂၤအကျါန့ၣ် တၢ်တဲဝဲပှၤလၢအကိာ်ဘိလီၤန့ၣ် အိၣ်ဒီးပကၠီတဘိယံၤနၤဧၢ, ဘၣ်ဒီးမ့ၢ်အပၢ်မၤန့ၢ်အီၤ မ့ၢ်လဲၤဟံးပလဲၤဖျီၣ်သ့ၣ်ညါယၤ ပှၤတတဲဖျါဝဲယံၤဘၣ်. တဲဝဲအိၣ်ဒီးပကၠီဖးအဂီၢ်ဖဲန့ၣ်တဘိန့ၣ် မ့ၢ်ဘၣ်ဃးလၢပှၤမၤတၢ်အူတၢ်ပီကယီကယၤလီၤဒုး ဝဲတၢ်မၤတန့ၢ်ယံၤဘၣ်နၤ, ဒ်သိးဒီးတဲပြဲၢ်ပီတဃာ်သ့ၣ်န့ၣ် တဘျီန့ၣ် ဝဲကိးဝဲ အတကိးတဂၤဒုး ပှၤတၢ်မိၣ်မံအသးနၤဧၢ, ဝ့ခွါ, ဝ့ခွါ န့ၣ်နဟးဆှၣ်တၢ်ဒီး အီ တဝီသးပှၢ်ဟံးနၤမူဒါဒီး 12 နၣ်ရံၣ်တဘၣ်ဒီး နမိၢ်သးမံလံခီ, အတကိးန့ၣ်တဲ ခွါ, ဝဲမိၢ်သးမံလံနၤ တီလီၤဖဲလၢသုနၤ အံၤ တၢ်တီပှၢ်ခွါဧၢ နၤဒုးတကျိးဘုလၢၤဘၣ်. တဘျီန့ၣ် အဝဲတၢ်ခံးဆၢက့ၤလၢအဟံၣ်န့ၣ် မ့မ့ၢ်လၢ အတကိးခွါတဂၤန့ၣ် အဝဲဟးဆှၣ်တၢ်တဂၤ တၢ်ဒွးဝဲဘၣ်နီတမံၤဝဲလၢတဝီပူၤဒီးကစၢ်လီၤဒီး ဟးတဆှၣ်ဒီးဘူးယၤလၢတဂၤ ဘူးဝဲယၤ, အဝဲလဲၤလၢတဝီခိၣ်တထံး တဝီခံတထံးနၤ အိၣ်ထီထီလီၤလီၤ ဟးဆှၣ်တၢ်လၢပှၤဟံၣ်တဖျၢၣ်တဖျၢၣ်န့ၣ် ကွၢ်ဒ်တၢ်လီၤတိၢ်လီၤဆီတအိၣ်ယံၤဘၣ်နၤဧၢ. ဝဲတဘျီန့ၣ် တဘ့ၣ်အဖိန့ၣ် ဝဲဖးပျဲၢ်ဒုးလီၤကမၢကမၣ်ယဲနၤ အ့ တဝီပူၤဒုးတဲလၢထိၣ်ဆီပာ်ကူပာ်ကညီမံမံမးနၤ, မံညါမးဒီး ဆိၣ်ဖိဆီဖိဒီးတၢ်အိၣ်မးဘှံးယုၢ်ကလာ်, အဝဲတၢ်မိၣ်တမံအသးဘၣ်နၤ ဘၣ်ဒီး အဝဲ စီၤက့ၤသူဝဲတၢ်အူတၢ်ပီန့ၣ် မၤမံဝဲညီယိယိဖိလီၤ. တမၤဝဲလၢအဆူၣ်ယံၤဘၣ်နၤဧၢ, ဘၣ်ဒီးမ့ၢ်မၤဝဲလၢအဆူၣ်ဒီး မၤဝဲကန့ၢ်ဧါသ့ တၢ်တမၤဝဲယံၤဘၣ် ဆိကမိၣ်ဝဲတၢ်တဝီပူၤလီၤ. အဝဲဟဲလီၤ ဟဲလီၤတုၤလၢပှၤဟံၣ်န့ၣ် ထီၣ်ဝဲပှၤဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ သုသ့ၣ်န့ၣ် ဟးတကြဲးဒဲးလီၤ. သုသ့ၣ်သၢဂၤန့ၣ် မ့ၢ်ထီၣ်လၢပှၤဟံၣ်ပူၤခံဂၤလၢဒၢးခီၣ်ထံးန့ၣ် ခိးတၢ်တဂၤ, ဘၣ်ဘျီဘျီန့ၣ် ထီၣ်ဝဲတဂၤခိးတၢ်ခံဂၤယါန့ၣ်တၢ်, ဝဲသုသ့ၣ်န့ၣ် လဲၤပှၤဒၢးတဖျၢၣ် တဖျၢၣ်တဖျၢၣ်တဖျၢၣ်န့ၣ် လဲၤဖဲန့ၣ် ဘၣ်ယဲၢ်တိၢ်ဃုတိၢ်လံနၤဧၢ. တဘျီန့ၣ် ဝဲဝဲထီၣ်လၢမၤသးလၢတဝီသးပှၢ်ဒၢးန့ၣ်တဖၣ်နၤ ဒီးအဝဲကလဲၤဃုဝဲလၢန့ၣ်တဖၣ်နၤ ဒီးချၢဃံဒုးပှၢ် ဟုသးတဂၤတထၢၣ်အံၤလီၤ. ဝဲမ့ၢ်လၢ အဝဲဒၣ်တၢ်ပိာ်ခွါဖိမိၤဆိဖိတဂၤန့ၣ်သု, ဝဲဖးပျဲၢ်န့ၣ် ဟးဆှၣ်တၢ် ဟးဆှၣ်ဆှၣ်လီၤဒီး အဝဲကွၢ်ဝဲလၢ တၢ်ကပၤထံးလၢဘၣ်ခီပၤတပၤန့ၣ် ဝဲဝဲထံၣ်ဝဲတၢ်လဲၤသူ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 တခါန့ၣ် ဝဲတၢ်ဟူမးဖဲန့ၣ် ယီယီယီ ပှၤဝဲတ့ၢ်လီၤကျိဝံၤလံ, ဆဲးထီၣ်ကျိဒီးအဝဲဟဲနၤ, ဟဲကစီၤဝဲန့ၣ်, ဆိကမိၣ်ဝဲတၢ်ဒုး မတၤမ့ၢ်လဲၣ်နၤ, ဟဲဘူးထီၣ်ဘူးထီၣ်ဒုးဖဲန့ၣ် ထံၣ်ဝဲတုၤကွၢ်ဝဲဖျါန့ၣ် အဝဲဖုးမးဆၢဖုးနၤ တၢ်ပိာ်ခွါဖိတဂၤန့ၣ်, အဝဲထံၣ်ဝဲဒၣ်လၢပှၤဒၢးဖဲန့ၣ်တဖျၢၣ်န့ၣ် တၢ်တဲဝဲ အဝဲလၢဒၢးခီၣ်ထံးန့ၣ် ထံၣ်မးပှၤကညီဆၢထၢၣ်ဖဲန့ၣ်တဂၤနၤ, တၢ်မ့ၢ်သးလၢဒၢးအိၣ်လၢတၢ်ဖျါမးသူသူတၢ်လါကပီၤကျါန့ၣ် အဝဲကွၢ်ဝဲဖျါလီၤ. ဒီးမ့မ့ၢ်လၢပှၤဆၢထၢၣ်လၢတၢ်ခီၣ်ထံးတဂၤန့ၣ် တပာ်သူၣ်ပာ်သးယံၤဘၣ်နၤ တထံၣ်ဝဲက့ဘၣ်, ပှၤလဲၤကွၢ်ကၠူအီၤန့ၣ် တဘျီန့ၣ် ဖးပျဲၢ်ကွၢ်တၢ်ယၤခီယၤခီ ဘၣ်ဒီးပှၤတရၢဒုးတမျးမ့ၢ်လၢသု အါ တမျးဒီးကခးသံခဲလၢာ်လီၤနၤ. တဘျီန့ၣ် ပှၤတဘျီဖိန့ၣ်လၢ အဝဲခိးဝဲလၢသ့ၣ်ကပၤနၤ ခိးဝဲဃဲ လၢသ့ၣ်ဖဲန့ၣ်တခိၣ်န့ၣ်ကပၤန့ၣ် သ့ၣ်တခိၣ်န့ၣ် တမ့ၢ်လၢဒိၣ်က့ဘၣ် တၢ်တဲဝဲ, ဝဲဖးပျဲၢ်ခိးဝဲဃဲ အိၣ်ဃိဒိဃဲ တသဲဘၣ် ဒွးဝဲလၢကွၢ်မ့ၢ်ဖျါမူနီၤဘၣ် ကယါဝဲဒ်အံၤနီၤ ဆိကမိၣ်ဝဲ တဘျီန့ၣ် ပမ့ၢ်တဲလၢအပူၤန့ၣ် ပှၤသုသ့ၣ်မ့မ့ၢ်လၢပှၤစီၤက့ၤဒီးသကိးသၢဂၤန့ၣ်သု ဟဲက့ၤလီၤတုၤလၢဒၢးခီၣ်ထံးတဘျီန့ၣ် ပှၤဝဲဟဲဃီနၤ ဟဲဃီဟဲဃီတဘ့ၣ်အဖိန့ၣ် စီၤက့ၤန့ၣ် အဝဲဘၣ်လၢဟးလၢတၢ်မဲာ်ညါနီၤ. စီၤက့ၤန့ၣ် ဘၣ်လၢဟးလၢတၢ်မဲာ်ညါ သကိးန့ၣ် ဟးလၢတၢ်လီၢ်ခံအိၣ်တဂၤ. တဘျီန့ၣ် ပှၤအဝဲလဲၤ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 လၢဝဲတၢ်ပိာ်ခွါဖိတဂၤန့ၣ် အဝဲတၢ်ပိာ်ခွါဖိတဂၤ ကွၢ်ထွဲဝဲအခံဖဲန့ၣ် ပှၤဖျါကယီကယီနၤ ကမၤလီၤတံၢ်ဝဲဒ်နၤ. အဝဲလဲၤပျဲဝဲတဘျီဖိန့ၣ် တၢ်လဲၤထီၣ်ဝဲန့ၣ်ပှၤဒၢးတဖျၢၣ်နီၤ, ကွၢ်ဝဲလၢအတၢ်အိၣ်လၢမၤသးဒၢးခီၣ်ထံးတဂၤန့ၣ် အတဲဝဲဒၢးခီၣ်ထံးတဂၤန့ၣ်ဒုး အတၢ်ဆၢထၢၣ်ကွၢ် တၢ်ကန့ၣ် မ့မ့ၢ်လၢအသုသ့ၣ်သၢဂၤဝဲသၢဂၤန့ၣ် ဝးထီၣ်ဃိတၢ်လၢပှၤဒၢးပူၤန့ၣ်, တၢ်ပိာ်ခွါဖိတဂၤန့ၣ် ဟဲကၠီန့ၣ် တသ့ၣ်ညါဝဲက့ၤဘၣ်, တၢ်ပိာ်ခွါဖိတဂၤဆိကမိၣ်ဝဲဒုး အါ လီၤတူာ်သံဖိတဂၤဒုး ကခးသံညီဒံး, ဝဲဖးဖဲလဲၣ်ခးကျိဘျၢကဒီးက့ၤနၤဧၢ ဝဲတဘျီန့ၣ် ပမ့ၢ်တဲလၢအဖုန့ၣ်, ဝဲပညိၣ်ဂီၤကျိဃဲ, ပှၤပညိၣ်ဂီၤကျိန့ၣ် တၢ်တဲဝဲတၢ်နီၢ်ကဒီးဒီးပှၤဟံၣ်ထူၣ်ဖဲန့ၣ်တထူၣ်က့ၤနၤ, ပှၤဝဲကွၢ်ဝဲတဖျါမုၢ်နီၢ်ဘၣ်နၤဧၢ, ဝဲကွၢ်ဝဲဖျါတက့ၢ်တခီလီၤ, ဘီညီလၢပှၤခီၣ်ဒ့ထံးနၤ, ဘျီန့ၣ် ဝဲဝဲဆ့ၣ်လီၤလၢပှၤခီၣ်ဒ့တပၤန့ၣ် ဒွးဝဲဒုး ခိၣ်သးဃံခီၣ်ဒ့ရ့ဒိၣ်ခံဂၤဒဲးလီၤ တၢ်ကးလၢကျိတကဘၣ်ဆါဝဲသ့ မ့မ့ၢ်လၢ ပှၤဆၢထၢၣ်ကွၢ်တၢ်ဖဲန့ၣ်တဂၤဒုးကဲဝဲစီၤကံးအတကိးလီၤ, အတၢ်ဆၢထၢၣ်ကွၢ်ပီငီ ကွၢ်တၢ်ကိၢ်တၢ်ဃၢထံၣ်တၢ်လီၤတလီၤဆီမံၤနၤ ခီၣ်ဒ့န့ၣ်ညိၣ်လီၤဝဲဃဲ, တဘျီဖိန့ၣ်မ့မ့ၢ်လၢ တၢ်ပိာ်ခွါတဂၤန့ၣ်ကွၢ်ဝဲဒၣ်ပှၤတဂၤဆၢထၢၣ်ဒုးနဘၣ်ပီနၤ, ညိၣ်ဃီဒၣ်ခီၣ်ဒ့န့ၣ် ကွၢ်ဆ့ၣ်ဝဲလၢကျိန့ၣ် လိၤလံဧါ လိၤတထံၣ်န့ၣ် ဖးပျဲၢ်ကျိပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးဖဲန့ၣ်တထံၣ်န့ၣ် နဝ့ၢ်ဖးပျဲၢ်လီၤဃံညါမးန့ၣ် လိၤချံကဲခီၣ်ဒုးသးန့ၣ် အဝဲခီၣ်ကပၤထံၣ်န့ၣ် ဝဲဖးပျဲၢ်ကိးပသူဟီၣ်ကိးပှၤဒ်န့ၣ် ဝ့ၢ် တၢ်တဲအီၤဝ့ၢ်ဒီးခွါနဘၣ်ဘျးနီၣ်ဟုဒီးကျိဒီးဝဲန့ၣ် ပိၢ်ထီၣ် တၢ်တဲအီၤခွါဝ့ၢ်သ့ၣ်ညါယံၤဘၣ်, ဘျီန့ၣ် ဝဲဝဲဟဲက့ၤလီၤအံၤလၢခိၣ်လၢ်ဒ်နၤဧၢ ဒီသကိးသၢဂၤန့ၣ်, ဝဲမ့ၢ်လၢတၢ်ပိာ်ခွါတၢ်န့ၣ် တၢ်တဲဝဲဒၣ်ပှၤတုၤလၢအဝဲခးဝဲအိၣ်ညါဝံၤလီၤဒီး ပှၤဝဲဟဲက့ၤလီၤဒီးမၤဘူးဝဲတဘူၣ်ညါနၤဧၢ, ဝဲဖးပျဲၢ်ကၠီဒၣ်ကျိတကျိးတၢ်က့ၤတၢ်လၢတဝီသးပှၢ်ဒၢးန့ၣ် ဒီးဝ့ၢ်ကျိဒီးခးထံၣ်ဆၢထံၣ်ဒုးလိၤညါဘၣ်နၤဧၢ ပှၤဂၤအါနၤ, ဘျီန့ၣ်ပှၤမ့မ့ၢ်လၢ စီၤကံးန့ၣ်ကွၢ်ဝဲဧၢ အတကိးခီၣ်ဒ့လီၤလဲၤဟုနၤ, ဖျိဖဲန့ၣ်တကိးန့ၣ်, ဒီးဝ့ၢ်ခွါဧၢ ဝဲဒုးပှၤထံၣ်ချုးဝဲ ဝဲခးဝဲလၢကျိန့ၣ်နၤဧၢ တၢ်တခီ မူဒီးဝဲဒၣ်တကိးခွါတၢ်န့ၣ်, ဒီးဝဲတကိးခွါန့ၣ် ပှၤတဲဝဲတၢ်လံ, သ့ၣ်သ့ၣ်လုၢ်ဂၤန့ၣ် ပှၤမ့ၢ်လၢတၢ်ပိာ်ခွါတဂၤန့ၣ်ဒုး တဲတသ့လၢၤဘၣ်, တၢ်အံၤလၢတဝီသးပှၢ်ဒီးခွါန့ၣ်နကိးဝ့ၢ်ဖးဒံၣ်, ဝ့ၢ်ဖးဒံၣ်, ဝဲတၢ်အိၣ်မၤဘှံးယုၢ်လၢနၤ ဟ့ၣ်နၤဖးဒံၣ်တဂၤမၤမနုၤနၤ ဖးပျဲၢ်တခွ့တလၢပှၤဟံၣ်ထူၣ်ကပၤဝဲထီၣ်ထီၣ်ဝဲလၢပှၤဒၢးပူၤန့ၣ် ဝ့ၢ်လဲၤကိးညါမးဖးဒံၣ်ဖးဒံၣ်န့ၣ်, ဝဲ မ့ၢ်လၢဖးဒံၣ်ဂၤန့ၣ် မံဘှီဘှီနၤ ဟ့ၣ်ပှၤတဂၤလါလဲၣ်နၤ, ဝဲတဘျီန့ၣ် ပှၤဝဲကိးဝဲပှၤကိးပှၤတဂၢၢ်ဒီးဘၣ်နၤဧၢ အဝဲက့ၤဝဲလၢဒၢးနၤ က့ၤတုၤလၢဒၢးန့ၣ် ဝဲကွၢ်ဝဲ အမိၢ်အပၢ်မ့ၢ်ဒီပုၢ်ဒီဝဲၢ်သ့ၣ်ညါဘၣ် လဲၤဝဲပှၤဒၢးပှဲၤဖျၢၣ်လဲၣ် ပှၤပှၤမံမးကိးဖျၢၣ်နၤ, တဘျီန့ၣ် ဝဲဝဲမၤဘၣ်အံၤနၤ, ဘၣ်ခိးက့ၤဝဲတၢ်လၢ အကစၢ်ဒၢးတဂၤတုၤလၢမုၢ်ဝါဒီးန့ၣ်, တဘျီန့ၣ်ဒီး ပမ့ၢ်ဘၣ်တဲကဒီးလၢစီၤကံးဒီးသကိးသၢဂၤန့ၣ်မး ဝဲသုသ့ၣ်န့ၣ် တမၤပျၢ်က့ၤတၢ်အူတၢ်ပီလၢၤဘၣ်, ဝဲဟဲက့ၤဒီးဟဲက့ၤ ဟဲက့ၤ ဟဲက့ၤ မ့ၢ်တဲလၢဖုၣ်န့ၣ် ပှၤတုၤလၢသုသ့ၣ်တၢ်လီၢ်တၢ်ကျဲန့ၣ် မ့မ့ၢ်လၢသကိးတဂၤန့ၣ်ဒုး ဝ့ၢ်ကအုညါတလီၤဆီဒီးတၢ်တဲဝဲ အဝဲပှၤမဲာ်သးချံဘၣ်ဒီးမုၢ်ဂ့ၤသးယံၤဘၣ် ကအုညါမးဟုဒီးတၢ်တဝါလၢ်ယၤန့ၣ်, စီၤကံးဟဲက့ၤတုၤဘျီန့ၣ် တၢ်တဲဝ့ၢ်ခွါသ့ၣ်ဧၢ, မၤယံာ်မၤနီၢ်သးတက့ၢ် က့ၤချီတၢ်ထံချီတဖျၢၣ်ဒံး, ဘၣ်ဒီးဟးအီၣ်ဟုဒၣ်န့ၣ်န့ၣ် ဒီးပှၤတပၢၢ်လီၤခီကၠီဖဲလၢ်သ့ပှၤတရၢန့ၣ်, ဘၣ်တကိးတၢ်န့ၣ် က့ၤချီဒီးဝဲထံချီဖဲန့ၣ်တချီနၤဧၢ ထံတခါန့ၣ်ဒုး ဘၣ်တအါယံၤဘၣ်နၤ, တဘျီန့ၣ်ဝံၤန့ၣ် စီၤကံးန့ၣ်တဲဝ့ၢ်ခွါ နဲနကွၢ်မၤပျုၢ်တၢ်တဂ့ၤ, နလဲၤမၤန့ၢ်ယၤသံးတကိးဒဲးဝဲ, ဒီးလဲၤမၤန့ၢ်ယၤဒီဘ့ၣ်န့ၣ်တဘ့ၣ်န့ၣ်, ဝံၤဘျီန့ၣ် အတၢ်လဲၤမၤန့ၢ်အီၤဃဲဃဲဝံၤန့ၣ် ပှ့ၤဒီးတၢ်ကံၢ်မုၢ်ကံၢ်ညါန့ၣ် စီၤကံးန့ၣ် တၢ်တဲဝဲရူးဒီးဝဲတၢ်အူတၢ်ပီလၢဒီတဘ့ၣ်န့ၣ်အလိၤန့ၣ် နံၤနူ နံၤနူနံၤနူန့ၣ်, ဝဲဝဲရူးဒီးဝဲတၢ်အူတၢ်ပီဝံၤန့ၣ် ဝ့ၢ်တၢ်တဲဝဲဖးပျဲၢ် မ့မ့ၢ်လၢအခီၣ်ဒ့ဖဲန့ၣ် အဝဲဘံတံၢ်ဝဲဒၣ်ဒီး ဒီးထဲကူက့နၤဧၢ, ဒီးဖးကမၤက့ဖဲန့ၣ်တက့ၢ်န့ၣ်, အဝဲဘံတံၢ်ဝဲလၢသကိးတၢ်န့ၣ် ခီၣ်ဒုးသးလိၤန့ၣ် မ့မ့ၢ်လၢသကိးတၢ်န့ၣ် ချီဝဲထံချီကလၢာ်ကလၢာ်ဝံၤန့ၣ် ဟဲလီၤကၠီဝဲလံနၤဧၢ, စီၤက့န့ၣ် တၢ်တဲဝဲဝဲ တဘ့ၣ်အဃိန့ၣ် သံတကိးန့ၣ် ဖးပျဲၢ်အီလီၤညါသံခါန့ၣ် ကြီကြီကြီန့ၣ် အဝဲဒုးအီလီၤသကိးခွါ, အီ ကကမၤန့ၢ်ကျိချံလွဲၢ်န့ၣ်, ဝဲအဝဲအီလီၤဝဲကြီကြီကြီဝံၤ နတဘျီန့ၣ်သံတခါန့ၣ် အဝဲလူလီၤဖဲန့ၣ်တၢ်ပူၤလီၤန့ၣ် ပှၤတၢ်ကိၢ်အူနၤဧၢ သကိးန့ၣ်ကိးညါ ဟ့ခွါ, ကကမၤန့ၢ်နၤလၢဘျါတဘျီဃီလီၤယၤ ဝံၤန့ၣ် ဝဲတဘျီဃီဒ်န့ၣ် ပှၤဖးပျဲၢ်တၢ်တဲဝဲဖဲန့ၣ် မၤဝဲသံကိၢ်အူတခါန့ၣ်သု, အဝဲမၤလီၤပျဲၢ်ဒီးထံချီန့ၣ် ပှၤကလၢာ်ကဝံၤနၤ, တဘျီန့ၣ်စီၤက့န့ၣ် ဖဲလီၤမၤသကိးခွါတၢ်န့ၣ် ခီၣ်ဒ့ဖြး, ဝ့ၢ်လီၤလဲၤဟုနၤ, အသကိးတရၢန့ၣ် ဝ့ၢ်ခံဂၤသၢဂၤန့ၣ် ဒီးတၢ်တဲအီၤဝ့ၢ်ခွါဧၢ နဖဲသးသကိးခွါတၢ်ခီၣ်ဒ့လီၤလဲၤဟုဒီး တၢ်တဲအီၤအ့ခွါ, မ့ၢ်ဝံၤမးကွၢ်, ကွၢ်မ့ၢ်ဝံၤမးတဲလၢခံ, ဝဲတဘျီန့ၣ် ဖဲလီၤဝဲခီၣ်ဒ့န့ၣ်လီၤလဲၤဟု, တဘျီန့ၣ် စီၤက့န့ၣ်ကွၢ်ဝဲအပှၤ, လိာ်ချံတဖျၢၣ် မးဖျိတဖျိက့ၤဘၣ်နၤ တၢ်ဘၣ်ဒီးသကိးခီၣ်ဒ့ဃံန့ၣ်, အဝဲထီၣ်အုးဒီးဝဲလိာ်ချံတဖျၢၣ်န့ၣ်ဝံၤန့ၣ်, ဘံဘူက့ၤအသကိးခီၣ်ဒ့နၤ, ဘံဘူတံၢ်က့ၤဝဲသကိးခီၣ်ဒ့ဝံၤလီၤန့ၣ်န့ၣ်နၤ, ရူးဒီးဝဲတၢ်အူတၢ်ပီနံၤနူၤနံၤနူၤအူလၢအူဖှၣ် ခိးကွၢ်, တစိၢ်ဖိန့ၣ်ဘျါလီၤနၤ, ဝဲတဒဲးဝဲပှၢ်ဖးပျဲၢ်န့ၣ် တၢ်အူတၢ်ပီဖးဆူညါနၤဧၢ ပှၤတဂၤန့ၣ်, အသကိးတဲအီၤခွါ နဟးတဲပျုၢ်တၢ်န့ၣ် နကူနပိတကိးခီၣ်ဒ့လီၤလဲၤဟုး နတဲလၢဘျါ, နတဲပျုၢ်တၢ်န့ၣ်တဂ့ၤ, တဘျီဖိနၤဧၢ, ဝဲသကိးန့ၣ် တၢ်တဲဝဲပှၢ်မူယူၤမၤသးတဘျီဖိန့ၣ် တၢ်တဲဝဲဝ့ၢ်, ဖးပျဲၢ်နီၣ်လိာ်သးအုး, ဃဲးလီၤခီၣ်ဒ့ရီၣ်ရီၣ်, တၢ်ပူၤလီၤတအိၣ်နီတစဲးဘၣ်နၤ ဝ့ၢ်တဘျီန့ၣ်, အသကိးသၢဂၤန့ၣ် အတၢ်ဖုးသံပျီၢ်ဂီၤန့ၣ် တၢ်ကးဂီၤဒီးတၢ်န့ၣ် တၢ်တဲအီၤဝ့ၢ်ခွါဧၢ, နမၤတခါအံၤ မတၤဒုးတၢ်မၤလဲၣ်နၤ, ဝဲခီၣ်ဒ့ခီၣ်ဒ့နဖှဲးလၢဒီလီၤလဲၤဟုးဒီး နထုးထီၣ်က့ၤကျိချံလိာ်ချံတဖျၢၣ်န့ၣ်, နဘိၣ်အီၤဒံးတနၣ်ရံၣ်တအိၣ်ဒီးဘျါညါ ဟုးဂၤဒုးနးနၤဘၣ်လဲၣ်နၤ နၤအံၤဒုး နမၤကြီတၢ်တဂ့ၤ, စီၤက့ၤတဲအီၤဟဲခွါ နသုသၢဂၤန့ၣ် ယအဲၣ်မးနသုဒီး ယမၤယဲလီၤ, နသုမ့တမ့ၢ်လၢပှၤလၢယတသ့ၣ်ညါသ့ၣ်ခီဘၣ် သုမၤယဲဒုး ယဘှီနသုလံ, ယအဲၣ်ဘၣ်နသုဒီး ယမၤလီၤ ပအီသ့စးနီၣ်ဘၣ်ယၤ, ဆိကမိၣ်န့ၣ်ယၤန့ၣ် တၢ်သ့တၢ်ဘၣ်ဒီးဒူၣ်နၤဟူအခွါ, ဝဲသကိးန့ၣ်တၢ်တဲဝဲဝဲတဘျီညါ သကိးန့ၣ် အတၢ်ယူးယီၣ်ပာ်ကဲအီၤလံ, တဲလိာ်သးယၤခီယၤခီနၤ သကိးတဲအီၤဝဲခွါ ဝဲတဝီတဖျၢၣ်န့ၣ် ပလဲၤစ့ယၤနၤ, ဝဲစီၤက့ၤန့ၣ် ကနၣ်ဝဲယၤခီယၤခီအါ တၢ်ဒီးပှၤခွါ မၤဒီးပှၤတဝီတဖျၢၣ်ဒီး ခးထုးပသံနၤလၢကျိခါယသးသးမံယၤနၤ, ခဲမနၤဘၣ်လဲၤဂဲၤတပျၢ်နၤ, လၢမုၢ်ဆါခီဒ်တမၤဘၣ် မၤလၢမုၢ်နၤခီ ကလဲၤဂဲၤအီၤဒ်နၤ, ဝဲတဘျီညါ တၢ်တဲဝဲဒၣ်သုသ့ၣ်ဒီသကိးလွံၢ်ဂၤန့ၣ် တၢ်အၢတၢ်သီပှၢ်ဒ်သိးလၢ ကမၤနါစံၣ်နါကၠိ ထီၣ်လံနၤဧၢ ခိၣ်တီန့ၣ်ကဲတမျၢ်န့ၣ် ကဲတမျၢ်ယိယိလီၤ ဟးအီၣ်ပှၤဘံၣ်ဘံၣ်ခးသးလီၤ တဘျီညါလၢကမၤကးတၢ်က့ၤနီၤ တဘျီန့ၣ် အသုသ့ၣ်န့ၣ်ခီဝဲလၢမုၢ်ကဟါန့ၣ် ဒီးပမ့ၢ်ဘၣ်တဲကဒီးလၢပှၤမိၤဆိဖိတဂၤန့ၣ် တၢ်ပိာ်ခွါဖိတဂၤန့ၣ် ပှၤတုၤလၢမုၢ်ဝါလီၤဒုးပှၤနီၣ်ဘၣ်သးန့ၣ် ဝဲဝဲတဲအၢ မံညါမးဘျဲမံနၤ, အဝဲတမၤယံာ်မၤနီၢ်သးလဲၣ်လၢတဝီသးပှၢ်အိၣ်န့ၣ်, တဲပျးဝဲတၢ်ဂ့ၢ်တၢ်ကျိၤလၢကန့ၣ်ကလီန့ၣ် ဝဲတဝီသးပှၢ်တတီမ့ၢ်ယၤဖိဒိၣ် အမ့ၢ်ဝဲဒီး အဝဲလဲၤဝဲလၢပှၤဒၢးတဖျၢၣ်န့ၣ်ဟု ကိးဝဲဖဲတၢ်မဲာ်ညါန့ၣ်န့ၣ် ဝ့ၢ်တဲဝဲထံၣ်မးပှၤခီၣ်ဒ့သွံၣ်န့ၣ် လီၤကၠီကပူၤပာ်ယၤ, ဝဲတဘျီန့ၣ်န့ၣ် တဝီသးပှၢ်ကွၢ်အလိၤညါဘၣ်ဖိဒိၣ်, ကဲဖိဒိၣ်, တၢ်တနံၤညါဒီးမၤယံာ်မၤနီၢ်သးတဂ့ၤ မ့ၢ်ကဲဒုးကဲ လဲၤမၤဒီး နသုခီၣ်မ့ၢ်ဖျဲး, လဲၤလၢပှၤတဝီနၢ်ပၢၢ်ထံးလၢဘၣ်ခီတဖျၢၣ်န့ၣ်, အိၣ်ဒီးဖုသးပှၢ်ဖဲန့ၣ်တဂၤ နသုလဲၤကိးဖုသးပှၢ်သရၣ်တၢ်အူတၢ်ပီတဂၤန့ၣ်ထံၣ်, ဝဲမ့ၢ်ဟဲကွၢ်တထံၣ်နၤ, ဝဲကတဝီတဖျၢၣ်အံၤ ကတဘၢဘၢဒဲးညါ, တဘျီန့ၣ် ပှၤတၢ်တဲဝဲအိၣ်ဒီးဖါတံၢ်ဖဲန့ၣ်ခံဂၤယဲ ဝဲဖါတံၢ်ဖဲန့ၣ်ခံဂၤန့ၣ် ကၠီၣ်ဒီးဝဲကျိဖိဝၣ်ဖိန့ၣ် နပှၤတဝီတဖျၢၣ်န့ၣ် ဒုးတယံာ်လီၤသးက့ၤဘၣ်နီၤ ကဘၣ်ဖဲ3 နၣ်ရံၣ် 2 နၣ်ရံၣ် 3 နၣ်ရံၣ်ကျဲဖဲန့ၣ်, ဝဲတဘျီန့ၣ်သုသ့ၣ်န့ၣ်လဲၤ ဖါတံၢ်ခံဂၤန့ၣ် လဲၤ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 လီၤမၢ်တနံၤမုၢ်နၤ မုၢ်ဘၣ်လီၤန့ၣ်, ဟဲက့ၤကွဲဖုသးပှၢ်နၤဧၢ, ဝဲဖုသးပှၢ်န့ၣ် ခးဆူၣ်လီၤတဖုဘၣ် ဖုသးပှၢ်န့ၣ် လၢချၢဃံန့ၣ် ဝံဒီးကျိဖးထီတကျီနၤ, ဟဲလံဒီးထၢၣ်တဖျၢၣ်, ဝဲထၢၣ်န့ၣ်မၤဝဲခံဖျၢၣ်နၤ ဒိၣ်တဖျၢၣ်ဆံးတဖျၢၣ်နၤဧၢ မ့မ့ၢ်လၢအဒိၣ်လီၤဒုးကဖိလိကမိၢ်ကိး ဝဲဟဲန့ၣ်ဟဲလၢခီလီၤ တၢ်တဲဝဲဖုသးပှၢ်ဒုးကဘၣ်လၢ 60 60 67 နွံလံနၤဧၢနီၤ ခးဆူၣ်ဝဲဟဲ ခိၣ်သးခုဆူၣ်ဒုးဝဲဝါအံၤလၢနၤဧၢ, ဟဲတုၤတဘျီဒ်န့ၣ် ဝဲဝဲဒူဖိတဝီဖိထံၣ်ဒီး တပျီသရၣ်ဖးဒိၣ်လံမုၢ်, ဝဲတၢ်တဲဝဲဖုသးပှၢ်ဒီးမၤလၢတၢ်ဂ့ၤတၢ်ဝါလီၤ, ဘၣ်မနုၤအဃိလဲၣ် အဝဲန့ၣ်န့ၣ် တၢ်အူတၢ်ပီန့ၣ်ဖးန့ၢ်လီၤ ဖုသးပှၢ်န့ၣ် တၢ်မ့ၢ်သးလၢကသံၣ်ပံကသံၣ်ကျၢၤတအိၣ်ဘၣ်လၢတၢ်အူတၢ်ပီနၤ ပှၤတၢ်အူတၢ်ပီဒုးဖးန့ၢ်နၤတဲဝဲ ဝဲတဘျီန့ၣ် ပမ့ၢ်တဲလၢဖုန့ၣ်, ဝဲတဘျီန့ၣ် ဟဲလီၤတုၤလၢပှၤတဝီဖိန့ၣ် ဝ့ၢ်ပှၤဒူဖိတဝီဖိထံၣ်ဒီးန့ၣ် ပှၤသူၣ်ခုသးခုနၤဧၢ ပှၤလဲၤကနၣ်ဒီးသုသ့ၣ်တဲသကိးတၢ်လၢတဝီသးပှၢ်ဒၢးန့ၣ်, တဝီသးပှၢ်ဒုးတဲပျးဘၣ်ဃးလၢ ပှၤဟဲအီၣ်ဟုၣ်အီၣ်ဘျးတၢ်ဂ့ၢ်အကျိၤနၤ, ဖုသးပှၢ်ကွၢ်ယၤခီယၤခီအါ တၢ်ဖျဲးဖုလံသ့ၣ် လံသ့ၣ်ဖိသ့ၣ်ဖိသ့ၣ်လံသ့ၣ်, နသုတဲတမျၢ်ဟဲလီၤအီၣ်ဟုၣ်တၢ်န့ၣ်, တမျၢ်တရၢန့ၣ် မ့ၢ်ပှၤထံၣ်ဝဲအိၣ်ပှဲၤဂၤယၤ, ပှၤထံၣ်ဝဲအိၣ်ဂၤယၤ, တၢ်တဲအိၣ်မးဖိဒိၣ်မိၢ်ဆိဖိတၢ်န့ၣ် မ့ၢ်ထံၣ်ဝဲ, ခးဘၣ်လၢကျိန့ၣ်, အိ ကဲဖုလံ, ဟဲထီၣ်လၢဖုအစဲးဖိ, အဝဲပှၤကိးဒုးလဲၤထီၣ်လၢဖုလံ လၢဖုသးပှၢ်တနီၤန့ၣ် လၢဖုသးပှၢ်ကၢ်ဒၣ်ကဲဖုလံ နထံၣ်တမျၢ်တရၢန့ၣ် နတဲနထံၣ်တပှၢ်တၢၢ်လီၤနီၤ, တၢ်တဲအီၤဖု, မ့ၢ်သးချံအိၣ်ခံတိာ်ဒုးထံၣ်တပှၢ်တၢၢ်ဝဲလၢ, တခးဘၣ်ဒီးကျိဒ်နၤ တခးခီၣ်ဒ့ဖဲန့ၣ်တဂၤန့ၣ် တခးဝံၤတတၢၢ်ယံၤလီၤနၤဧၢ, တၢ်မ့ၢ်သးပှၢ်ပှၤတရၢန့ၣ် ဘၣ်ဒီးကဘၣ်မၤတၢ်တမံၤမံၤနၤ, သးဟဲက့ၤကိးတဝီသးပှၢ် သးခးကျိပိာ်ပှ့ၤပှၤဒူဖိတဝီဖိတနီၣ်ဘၣ်သးပှၢ်မံမးကိးဂၤဒဲးနၤ, မ့မ့ၢ်လၢဖုသးပှၢ်ခီဒုးသ့ၣ်ညါဝဲလံ, ဘၣ်ဒီးတမျၢ်တရၢန့ၣ်ဒုးကဘၣ်မၤတၢ်အူတၢ်ပီယါန့ၣ်သ့ ဖုသးပှၢ်ဒုးတသဲဘၣ်. ဝဲ အဝဲတဲပျးဝဲတၢ်ဂ့ၢ်တၢ်ကျိၤတဆီတဆီနၤ ဖုသးပှၢ်ကၢ်အီၤကဲဖုလံ မ့ၢ်ကဲတမျၢ်တရၢန့ၣ်အိၣ်ပှဲၤဂၤလဲၣ်. တၢ်တဲအီၤပှၤဖုလံ အဝဲဖု သးဒုးသးထံၣ်လွံၢ်ဂၤလီၤနၤဧၢ တမျၢ်တရၢန့ၣ်, ဖုသးပှၢ်နံၤဒီး ဖုလံ နတဲလီၤနံၤတၢ်ဒုးမ့ၢ်ဝဲလဲၣ် တမျၢ်နထံၣ်တမျၢ်ဒီကးညါအိၣ်လွံၢ်ဂၤလၢ်. တၢ်တဲအီၤဖု, ကမဲာ်သးချံအိၣ်ခံတိာ်ဒီး ယထံၣ်ဝဲတၢ်ဒ်ထံၣ်စဲးဖိဒီး ယတဲနၤယလီၤ အိၣ်လွံၢ်ဂၤလီၤနၤဖု, မ့ၢ်အဂုၤအဂၤဒ်အိၣ်အသ့ၣ်ညါဘၣ်နၤ. ဒီးဖုသၣ်ပှၢ်န့ၣ်ကွၢ်ဒီးယၤခီ, ယၤခီအါ, ဖုသၣ်ပှၢ်ဒုး ကနၣ်ဝဲ တၢ်ဒ်လၢဂီၢ်ဒုးညီကးခံလီၤမး. တဘျီန့ၣ်ဖုသၣ်ပှၢ်တဲဝဲ ကဲ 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 ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် ဘၣ်ဆၣ်နီတမံၤ no worry ဘၣ်ကိၢ်တဂ့ၤ ဘၣ်ဂီၤတဂ့ၤ အဃိန့ၣ်ဒုးဖုဒုးကမၤစၢၤနသု တသီခံသီအံၤဖုဒုးကခိးကွၢ်ပှၤတထံၣ် ပှၤတရီယကမၤတပှၢ်တထံၣ်ဧါနၤ. မ့ၢ်တဘျီန့ၣ်ဖုသၣ်ပှၢ်န့ၣ် ပှၤတဲတသ့လၢၤဘၣ် ပှၤဒုးအီၣ်ဒီးမ့ၤဖိထံဖိ ပှၤပာ်ပာ်လုၢ်ပာ်ကဲ ပှၤယူးယီၣ်ပာ်ကဲအီၤမုၢ်နီၢ်လီၤနၤ. ပှၤဖုသၣ်ပှၢ်န့ၣ်တဘျီန့ၣ် ကဘၣ်လၢမုၢ်ဘၣ်လီၤဖဲန့ၣ် 3 နၣ်ရံၣ်နၤ. န့ၣ်ဖုသၣ်ပှၢ်န့ၣ် ဆ့ၣ်နီၤတဲသကိးဒီးသဝီသးပှၢ်ဒီးပှၤဒူဖိတဝီဖိဖဲန့ၣ်ခံဂၤသၢဂၤန့ၣ်, ဖုသၣ်ပှၢ်တဲဝဲကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, သးဒ်သးဆိကမိၣ်ဒ် နမ့ၢ်တမျၢ်တရၢန့ၣ်ဒုး ဘၣ်ဒီးတမ့ၢ်လၢတမျၢ်လၢဒိၣ်ဒိၣ်မုၢ်မုၢ်ဘၣ်, သးဆိကမိၣ်ဒ်တမျၢ်ဖိသၣ်လီၤဧၢ. တဲအီၤဒီးသဝီသးပှၢ်တဲအီၤဒီးဖု နသ့ၣ်ညါယၤလၢတမျၢ်ဖိသၣ်န့ၣ်, ဒီးနကနၣ်လၢနသုတဲမးဖုလံ, တၢ်မ့မ့ၢ်ဒ်သိးလၢတမျၢ်သးပှၢ်ဒီး ကဘၣ်ဟးအီၣ်ဟုၣ်လၢပှၤကျိၣ်ပှၤစ့ပှၤတၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်သၢ ဟးအီၣ်ဟုၣ်ကလီဖဲပှၤဘုဘ့ၣ်ခးသၣ်လီၤဒုး, တမျၢ်တရၢန့ၣ်တမျၢ်ဖိသၣ်လီၤ. ဖုသၣ်ပှၢ်န့ၣ်ဒီးကမူၣ်ကမူၣ်နၤဧၢ တၢ်တဲအီၤဖုဧၢ, တမျၢ်ဖိသၣ်ဂ့ၤ တမျၢ်သးပှၢ်ဂ့ၤ အလီၤပျံၤခဲလၢာ်လီၤ. လၢတမျၢ်မံမထီၣ်လၢတမျၢ်ပှၤဟုၣ်တၢ်လီၤဒုးန့ၣ်, အဃိန့ၣ်ဒီးမၤစၢၤဘၣ် ဖုသၣ်ပှၢ်တဲဟ့ၣ် ဘၣ်ဆၣ်နီတမံၤဖုလံ, ဖုကမၤစၢၤနသုတထံၣ် နသုဒူသဝီန့ၣ် တလိၣ်ဘၣ်ကိၢ်ဘၣ်. ဝဲဘျီန့ၣ်မ့မ့ၢ်လၢ စီၤက့ၣ်ဒီးသကိးသၢဂၤန့ၣ် တၢ်တဲဝဲပှၤမုၢ်ဘၣ်လီၤနၤ ဝဲဟဲလၢပှၤတဝီနၤ, ဟဲဟဲခိးဝဲနၤဧၢ, တဝီလၢမုၢ်ဟဲအိၣ်ဒီးဖးယံၤညါယံၤနၤ, ကွၢ်ကၠိဝဲဖျါန့ၣ်, တဝီလၢမုၢ်မ့ၢ်ခံလီၤမး, ကမၤမံဝဲညီဒီးကလဲၤဂဲၤဝဲညီဒံးဆိကမိၣ်ဝဲ, အဝဲဆိကမိၣ်ဝဲလၢကလဲၤကဲဃာ်ဝဲညီဝံၤ ကဖျ့ဝဲညီ ကမၤဝဲညီန့ၣ်မးနီၤ, အဝဲကဘိးဘံတၢ်မဲာ်သး မၤဝဲညီန့ၣ်ဆိကမိၣ်ဝဲ ဝဲဘျီန့ၣ် တၢ်တဲဝဲဖုသၣ်ပှၢ်န့ၣ်အိၣ်လၢ ဒီးန့ၣ် ပှၤဒ်သိးဒီးအဝဲသ့ၣ်ညါတစိၤက့ ဖုသၣ်ပှၢ်တဂၤန့ၣ်, တဘျီန့ၣ် အဝဲခိးခီၣ်တုၤလၢမုၢ်ဟါတုၤနၤ, တုၤလၢမုၢ်ဟါတုၤ ဖုသၣ်ပှၢ်ဆ့ၣ်နီၤလၢ သဝီသးပှၢ်ဒၢးမဲာ်ညါန့ၣ် စီၤက့ၣ်ဟဲလီၤတုၤလၢပှၤတဝီဃၢၤဒံး, ဖးပျဲၢ်ရူၤဒီးတၢ်အူတၢ်ပီတဘ့ၣ်အဖိန့ၣ် အဝဲပှၤဒူဖိတဝီဖိမံဒီးကၠီ, တၢ်တဲဝဲဖုသၣ်ပှၢ်န့ၣ်သ့ၣ်ညါဝဲလံ ပှၤဒူဖိတဝီဖိမံတၢ်ဘှ့ၣ်န့ၣ် မုၢ် 6 နၣ်ရံၣ် 7 နၣ်ရံၣ်ဖဲန့ၣ်, စီၤက့ၣ်န့ၣ်တဲဝဲသကိး ဟ့ၣ်ခွါ အအံၤန့ၣ် လဲၤလီၤမ့ၢ်တုၤလၢတဝီပူၤန့ၣ် ကဲ, မ့ၢ်ဘၣ်ဃးလၢပှၤထီၣ်လၢပှၤဒၢးပူၤ မ့ၢ်ထံၣ်ပှၤကျိပှၤဝါန့ၣ် ပထၢလၢပျးလီၤနဟူဧါ, ဒီးပဝဲလွံၢ်ဂၤဒ်ပကဟးတကြဲးဒဲး, ပထၢလၢပျးလီၤ ပှၤကျိပှၤဝါဖိလဲၣ် မ့မ့ၢ်လၢပှၤပိာ်တ့ၢ်ပိာ်ခွါ မုၢ်လံမုၢ်ပှၢ်သ့ၣ်ညါမးနၤ, ကွၢ်ဒံး, သုမ့ၢ်မိၣ်သးမၤဒ်လဲၣ် မၤတီၢ်ထူခးပၢၢ်ဝံၤလီၤ တၢ်မဲာ်သးဒ်လိၣ်မၤသံဘၣ်အီၤ မၤသံဒ်စ့ၢ်တပံၤဘၣ်နၤ အဝဲဘျီန့ၣ် သုသ့ၣ်န့ၣ် လဲၤထီၣ်ဖဲန့ၣ် ပှၤဒၢးဖဲန့ၣ်တဖျၢၣ်ခံဖျၢၣ်န့ၣ် မ့ၢ်တၢ်တဲဝဲဒ်ကျိဒ်ဝါတထံၣ်ဘၣ် တၢ်မဲာ်သးကွၢ်ဝဲပှၤပိာ်တ့ၢ်ပိာ်ခွါအိၣ်လၢဒၢးပူၤန့ၣ် ခးပၢၢ်ဝဲဖးဖး, အတၢ်မံတနီၣ်သးဘၣ် ဘၣ်ဒီးမ့ၢ်ဂဲၤလၢဂီၤခီဒ် ပျိၢ်ကဘၣ်က့ၤဒီးပှၤတရၢန့ၣ်ဒုး, ဘျီဒီး မ့မ့ၢ်လၢဖုသၣ်ပှၢ်န့ၣ် ပှၤအဝဲသ့ၣ်ညါဝဲဒ်နၤဧၢ, ပှၤတရၢဒုးဟဲလီၤတုၤလၢတဝီပူၤလံမ့ၢ် တၢ်တဲဝဲစီၤက့ၣ်န့ၣ် အဝဲတပလၢၢ်ဘၣ်ဝဲဖုသၣ်ပှၢ်ကၠိဘၣ် ဘၣ်မနုၤအဃိလဲၣ် ဖုသၣ်ပှၢ်န့ၣ် အဝဲဒီတဒၢလိာ်သးမးနီၤ တဘျီန့ၣ် ဖုသၣ်ပှၢ်န့ၣ် ထီၣ်ဒၣ်ဝဲဒၣ်လၢအထၢၣ်ပူၤတခါနၤ, အဝဲထီၣ်ဒၣ်ဝဲလၢ အဝဲထီၣ်မံမဲခံဘ့ၣ်နၤဧၢ, ထီၣ်မံမဲခံဘ့ၣ်နၤ ကဲဝဲထီၣ်မဲတီၣ်, မ့ၢ်လဲၤမၤန့ၢ်ဖဲလဲၣ်ဖဲလဲၣ်ဒံး ပှၤတတဲဝဲယံၤဘၣ်. အဝဲထုးဒီးဝဲဝံၤန့ၣ် ရူးဒီးဝဲတၢ်အူတၢ်ပီနံၤနူ နံၤနူ နံၤနူတဘျီဖိန့ၣ်, အဝဲကွံာ်လီၤဝဲလၢဒၢးမဲာ်ညါနၤ, ကွံာ်လီၤဝဲလၢဒၢးမဲာ်ညါတဘျီဖိန့ၣ် ပှၤ အတၢ်ကဲထီၣ်လၢထီၣ်မံဖးအံၤဖဲန့ၣ်တဒုနၤ, ဝဲတၢ်တဲဝဲထီၣ်မံတဒုန့ၣ် အအတပြၢယံၤဘၣ်နီၤ မဲခံဘ့ၣ်န့ၣ် တခွဲးဒဲးဝါဆှဲကလးတဘျီန့ၣ်, ဖုသၣ်ပှၢ်တဲအီၤ ကဲဖိခွါဖးထီၣ်မံ, နလဲၤလီၤလၢတဝီဖိတဖျၢၣ်အပူၤဒံး နဆှါဃီဒံး, မ့မ့ၢ်ဒ်သိးလၢနမ့ၢ်ထံၣ်လၢပှၤဟးလၢမုၢ်နၤခီ တမျၢ်မံမ့ၢ်ထီၣ်လၢတမျၢ်န့ၣ် နတခိၣ်တထံၣ်, တလိၣ်မၤသံဘၣ်နီၤ, မၤဆါမ့တမ့ၢ်မၤမၤစံၣ်လီၤနဟူဧါ. တဘျီန့ၣ်ထီၣ်တဒုန့ၣ် ပှၤဟးလဲၤဆှါဝဲဒၣ်န့ၣ် လဲၤဘူးဒီးလၢပှၤဒၢးဃၢၤထံလီၤဒီး ပှၤသုသ့ၣ်န့ၣ် ဟးဆှါပှၤဒၢးတဖျၢၣ်ဖျၢၣ်သၢဖျၢၣ် ခံဖျၢၣ်သၢဖျၢၣ်န့ၣ် လၢတၢ်မဲာ်ညါန့ၣ် ပှၤဝဲထံၣ်လၢတၢ်ဟဲတခါန့ၣ် ဖျါသူသူန့ၣ် ဟံးတၢ်တဲခွါခွါခွါ, မတၤဒုးဟဲလၢန့ၣ်ခါလဲၣ်, တၢ်ဟဲယၤခီယၤခီအီၤ, အဝဲထံၣ်လၢထီၣ်တဒုန့ၣ် ဝ့ၢ်ဒီးထီၣ်တဒုဒီးတတီအံၤဒီးခွါ ထီၣ်တဒုဒိၣ်ဒီးလံ မ့မ့ၢ်လၢစီၤက့ၣ်န့ၣ် ဖးပျဲၢ်ကွၢ်ဝဲအါ တဘျီဃီန့ၣ် အဝဲအီၣ်ဝဲဘၣ်လံနၤဧၢ, ဘၣ်မနုၤအဃိလဲၣ်ဒီး ကစၢ်လၢတၢ်အူတၢ်ပီအါ ထီၣ်တဒုန့ၣ် တမ့ၢ်ထီၣ်ကလီကလီဘၣ်နၤဧၢ. တဘျီန့ၣ် ဖးပျဲၢ် ဒ်သိးလၢဘုဘ့ၣ်ခးသးတရၢန့ၣ် အဝဲဟ့ၣ်လီၤဝဲဒၣ် ဟဲဒ်န့ၣ် ယဘုသးဖဲန့ၣ်တကၠိန့ၣ် ယကွၢ် နဖီတံၢ်ဒီးယထၢၣ်ဒံး, ဟ့ၣ်လီၤဝဲဝံၤဖးပျဲၢ်ခးချ့ထီၣ်လၢဘၣ်ဘၣ်ဒီး ဆိကမိၣ်ဝဲအါ, ဒီးဝီတဖျၢၣ်ဒီး ပှၤပျးလီၤစက့မိၢ်ဒီး ယပျးလီၤအိၣ်ယဲၢ် ထီၣ်တဒုန့ၣ်ဟဲက့ၤညါ တမ့ၢ်ကသ့ကံဘၣ်နီၤ, ထီၣ်တဒုန့ၣ်ဟဲက့ၤညါ ဝံၤတကိးတဲအီၤဒီးခွါ, နမၤဒီးထီၣ်တဒုန့ၣ် ကမၤမနုၤလဲၣ်, တဲကတၢၢ်တၢ်တဲဝဲပှၤဖးပျဲၢ်ဖီၣ်တဘျံးကျီဃီဝဲဒီးထီၣ်တဒုန့ၣ်, ဝဲအိၣ်ဒီးကသံၣ်ပံကသံၣ်ကျၢၤဒုးဖးန့ၣ်လီၤဧဲ, တဘျံၣ်တထီဒုန့ၣ် ဝဲတဘျံၣ်တဘျီန့ၣ် ဝဲတၢ်ခံခိၣ်လံနၤ သကိးတဲအီၤဒီးခွါဧၢ, မၤယဲလဲၣ် ပှၤကနီၣ်ထီၣ်သးနၤ, အသကိးလၢအဂၤတဂၤတဲအီၤခွါ, ပခးပာ်အုၣ်ပှၤညီ ပှၤမ့ၢ်နီၣ်ထီၣ်သး နီၣ်ထီၣ်သးဖးယံာ်လံ ပှၤတနီၣ်ထီၣ်သးဘၣ်, မၤတထံၣ်ကွၢ်ထံၣ်, ဝဲ ထီတဒုန့ၣ် ဆဲးခိၣ်ဒီးဆဲးခူသကိးပာ်သူသီၣ်လီၤကလၢာ်လၢသဝီပူၤန့ၣ်, တဲတသ့လၢၤဘၣ် တပျ့ၤဒီးတပျ့ၤ, တပျ့ၤဒီးတပျ့ၤနၤ ပှၤပမ့ၢ်တဲလၢအဖုၣ်န့ၣ် ပှၤတၢ်တဲဝဲစီၤက့ၣ်နာ်က့ အကသံၣ်ပံကသံၣ်ကလၢဖးဆူၣ်ညါနၤဧၢ, ထီဒုန့ၣ် တၢ်တဲဝဲဝ့ၢ်ထီဒုန့ၣ်, တခိၣ်န့ၣ်န့ၣ် ဝ့ၢ်တၢ်တဲဝဲဘၣ်ဒီးဆ့မုၢ်ဆ့ကၤ ဆဲးမုၢ်ထဲကူဝ့ၢ်ဖျိညၣ်သံလၢာ်ကၠီနၤ, ဝဲသကိးသၢဂၤန့ၣ်ကွၢ်ဒီးအံၤ တၢ်တဲဝံခွါဧၢ ဒီးပသကိးစီၤက့ၣ်တဂၤဝ့ၢ်, ပုၢ်ဝဲပျ့ၤပျ့ၤရၤလံ, ဒီးထီဒုမးလၢနၤဒီးပှၤဒီး ပတဲလၢဘၣ်ဒီးထီတဂ့ၤ, ပလီၤဃံၤပျိာ်ဘူကၢ်ဟီဒီး အံၤဒီးဝ့ၢ်ထီဆဲးထီတခူၣ်ထီဆဲးလၢအမဲာ်ဖးထီန့ၣ်, ဖးပျဲၢ်တကးဝဲအဃိနၤ, တၢ်တဲခွါဧၢ, တၢ်ကျါအံၤပတကွၢ်ဘၣ်ခီခီဘၣ် ပကွၢ်ဆၢဆၢမးကွၢ်ဘၣ်တဘျီလီၤကဲ ဆ့ၣ်နီၤအီၣ်ဖးပခိဃီ, ဆ့ၣ်နီၤအီၣ်ဖးပခိတပာ်အီၤ တဲဝံခွါ, ပဆ့ၣ်နီၤကွၢ်တခီ, သုသ့ၣ်န့ၣ်ဆ့ၣ်နီၤလၢဘၣ်ဘၣ်ဖဲသ့ၣ်ကပၤထံးန့ၣ်, ကွၢ်လံ, နပှၤစီၤက့ၣ်တခိၣ်ဒီးတခိၣ်, တခိၣ်ဒီးတခိၣ်နၤ ပှၤတဘ့ၣ်အဖီန့ၣ်လၢ ဖုသးပှၢ်ဒုးသ့ၣ်ညါဝဲနၤဧၢ သးထီတဒုဒုး သးကွၢ်လၢအပိာ်ဒုးမၤဝဲပှၤတဂၤန့ၣ်ဒုး မၤဝဲတန့ၢ်ဘၣ်, သးထီတဒုန့ၣ်ဒုး ပှၤတဂၤန့ၣ် ပှၤပှၤပံပှၤကျၢၤနၤဧၢ, တဘျီန့ၣ်ဖုသးပှၢ်ဟဲလီၤနၤ, ဝဲဖုသးပှၢ်ဟဲလီၤလၢကစၢ်န့ၣ်, ကၠီၣ်တကျိလၢ ကုဒ့လိၤ, ဒီးဖၢဒီးမီၢ်တဖျၢၣ် အဝဲဟဲဘူးထီၣ်, ဘူးဒီးဟဲကွၢ်ကၠိဝဲန့ၣ်, ဟဲကွၢ်ကၠိဝဲန့ၣ် ပှၤဝဲထံၣ်ဝဲနၤ ပှၤတၢ်တဲဝဲကၢတပှၤဒီးဖဲန့ၣ်တဝီပူၤန့ၣ် ဝ့ၢ်တဘၣ်လၢပှၤဟံၣ်က့ၤဘၣ်နၤ တၢ်လီၢ်တဖဲန့ၣ်တကျီန့ၣ်, ဘျံးပာ်, ခံခူ ခံခူ ခံခူတဘ့ၣ်အဖိန့ၣ် တၢ်တဲဝဲပှၤဖုသးပှၢ်ကွၢ်ဒီးယၤခီ ယၤခီ အပှၤတဂၤဒုး တဘၣ်မၤသံဘၣ်နၤပှၤအံၤ, တခါလၢယကျိတမ့ၢ်ယကျိကပိာ်ဘၣ်ဒီး ဖုသးပှၢ်ဟဲကၠီၣ်ဝဲအကျိတကျီ တမ့ၢ်လၢကျိလၢဆူၣ်ဘၣ် ကဲဝဲကျိမုၢ်ဆ့ၣ်မုၢ်ဂီၤလီၤမး, အဃိန့ၣ် အဝဲဆိကမိၣ်ဝဲ တၢ်တပာ်သူၣ်ပာ်သးတမၤန့ၢ်ကျိချံတၢ်အူတၢ်ပီတဖျၢၣ်ယံၤဘၣ် ဘၣ်ဒီးလၢအဟံၣ်အဃီန့ၣ်ကအိၣ်ဝဲသု, အဖးပျဲၢ်ထီၣ်ဒီးကဒီးလၢ ဘီၣ်သိၣ်ဂီၤတဒုတၢ်ဧၢ ဘီၣ်သိၣ်ဖိတၢ်ဂီၤဖိန့ၣ်, ဒွးဝဲပှၤတဂၤအံၤ တကမၤ တကဆဲးခိၣ်ဒံး, မၤလၢကျိလၢဝးဒ်လၢာ်ဂီၤကျိချံမုၢ်ကၢလီၤ, မၤလၢတၢ်အူတၢ်ပီဒံးဝဲ ကခံပံခံကျၢၤလဲၣ် ပှၤဘၣ်ဒီးဖုသးပှၢ်ဒီးသ့ၣ်ညါဝဲအနံၤနၤဧၢ တဘျီဒ်န့ၣ် ထီၣ်အုဒီးဝဲဘီၣ်သိၣ်တၢ်ဂီၤဖိန့ၣ် ရူဒီးဝဲတၢ်အူတၢ်ပီနံၤနူ နံၤနူ နံၤနူ နံၤနူတဘ့ၣ်အဖိန့ၣ် အူလီၤအူဖးကွံာ်လီၤဝဲန့ၣ် ကဲထီၣ်လၢဘီၣ်သိၣ်ဖးပှၢ်ဒုန့ၣ်, လၢကဲထီၣ်ဘီၣ်သိၣ်ဖးပှၢ်ဒုန့ၣ် ဝ့ၢ်တဟဲကီးကံၣ် ဝ့ၢ်သကိးခံဂၤန့ၣ် တၢ်တဲဝ့ၢ်ခွါဧၢ ဒီးပာ်လီၤလၢဘီၣ်သိၣ်ဒုဖျီၣ်ဧၢ ထီၣ်ဝ့ၢ်သုသ့ၣ်န့ၣ် တၢ်တဲဝဲဝ့ၢ်တထီၣ်လၢကျိနၤကျိခံ ထီၣ်လၢပှၤဒၢးဘူးလၢာ်ကၠီနၤဝဲန့ၣ်, သ့ၣ်ညါနၤခိၣ်ဖီမဲာ်ဆှးလၢၤဘၣ် ဝဲဘီၣ်သိၣ်တဒုန့ၣ် ဟဲကီးတၢ်လီၤန့ၣ် ဝဲပာ်တၢ်ငီၢ်ဖုဟဲစီၤက့ၣ်န့ၣ် အူတၢ်တဲဝဲစီၤက့ၣ်ဖျိမးတဘူးဘၣ်, ထီၣ်တ့ၢ်ဒီးဘီၣ်သိၣ်ခံန့ၣ်ခံဒုန့ၣ် လူၤမၤဒၢးဝဲစီၤက့ၣ်န့ၣ်ပှၤ, တပျ့ၤဒီးတပျ့ၤတၢ်ခံဒုဒီးတဂၤဒု ပှၤစီၤက့ၣ်န့ၣ် မၤဝဲတပ့ၤဘၣ် ဆဲးခိၣ်ဒီးဆဲးခူ, ဆဲးခိၣ်တပှၢ်တၢၢ်န့ၣ် တၢ်တဲဝဲပှၤစီၤက့ၣ်န့ၣ် ဒ်သိးလၢ တူၢ်ဘၣ်လၢတၢ်လီၤဘှံးလီၤတီၤကယီကယီက့ၤနၤဧၢ တဘျီညါ, ဝဲ တၢ်ဒဲအီၤတၢ်ပီၤ တၢ်ဒဲတၢ်ပီၤ တၢ်ဒဲဒီးတၢ်ပီၤန့ၣ် မၤဝဲပှၤဖးပျဲၢ်ဒ်သိးလၢသွံၣ်လီၤပီၤယုၤ တသွံၣ်လီၤပီၤယုၤဘၣ်, တၢ်မ့ၢ်သးဝဲဘၣ်ဒိလၢအဒွဲပူၤနၤဧၢ ဘၣ်ဒိထီၣ်ဝဲကယီကယီတၢ်, အိၣ်တဘျီန့ၣ် ကနၣ်လိာ်သးတလိၤညါလၢၤဘၣ်, သွံၣ်ထီၣ်မံဧၢ, တၢ်ခံဒုဒု ဝ့ၢ်ဒီးမ့ၢ်အကစၢ်ကဒီးလၢမတဂၤလဲၣ်နၤ, တဘျီန့ၣ်ဖးပျဲၢ်က့ၤလံ, တၢ်ဝ့ၢ်ခွါဧၢ, ဘျိၣ်တခီ, ဝဲသကိးသၢဂၤန့ၣ် ကဲလံနၤ က့ၤက့ၤလၢပှၢ်ပရူးပာ်န့ၣ် ဝဲထီၣ်တ့ၢ်ဒီးထီၣ်မံ ထီၣ်မံဒီးဘီၣ်သိၣ်န့ၣ် လူဒီးလူ လူဒီးလူတဘ့ၣ်အဃိန့ၣ် အိၣ် သုသ့ၣ်န့ၣ် က့ၤက့ၤက့ၤဖးဖျဲၣ်ညါန့ၣ်နၤဧၢ, ပျံၤတၢ်နၤဧၢ, စီၤက့ၣ်န့ၣ် ပျံၤဝဲဒၣ်ဘီၣ်သိၣ်တဒုန့ၣ်ဒီး ထီၣ်မံတဒုန့ၣ်, မ့မ့ၢ်လၢတဒုလီၤဒီး ဝဲဘၣ်ဒီးမၤဝဲတပ့ၢ်နၤ, ခံဒုလီၤဒီး ဝဲဖးပျဲၢ်မၤဝဲတပ့ၢ်ဘၣ် ရၤတလၢ တဘျီန့ၣ် ဖုသးပှၢ်ထံၣ်လၢခံန့ၣ်နီၤ, ဖးလီၤ, ဖိသၣ်ဒီးပံကျၢၤဒီး မၤမၤနၤကါအံၤ, တကလဲၤလူအီၤတထံၣ် ကွၢ်လၢခဲကီးမး, ကဲ, နသုခံဒုန့ၣ် ဟဲက့ၤတခီ, သုမူသုဒါလၢပှဲၤလံ, တဘျီန့ၣ်တဘ့ၣ်အဖိန့ၣ် တၢ်ဟဲက့ၤလီၤတဲာ်ကလၢစုဒ့လိကျါတတီၤ, ဆွံလီၤကဲလၢထၢၣ်ပူၤန့ၣ်, တဘျီန့ၣ်အိၣ်တုၤလၢမုၢ်ဝါနၤ အိၣ်ခိးတုၤလၢမုၢ်ဝါလီၤဒုး တၢ်တဲဝဲတချုးမုၢ်ဝါန့ၣ်နီၤ, ဒ်သိးလၢဖုသးပှၢ်န့ၣ် မၤပျၢ်က့ၤတၢ်အူတၢ်ပီတဖျၢၣ်န့ၣ်ဒီး ပှၤနီၣ်ထီၣ်ပှၤသးန့ၣ် ဝဲမံတမံမး မံန့ၣ်က့ၤတုၤလၢဂီၤခီလီၤ ဝဲနီၣ်ထီၣ်ပှၤသးန့ၣ် ပှၤဒူဖိတဝီဖိန့ၣ်, ဝဲဘျီန့ၣ် ဖုသးပှၢ်န့ၣ် တဲသကိးတၢ်ဒီးတဝီသးပှၢ်န့ၣ် တဲပျးမနုၤလၢတၢ်ကဲထီၣ်သးန့ၣ်သု, ဝဲဒီး တဝီသးပှၢ်တဲအီၤဒီး မ့ၢ်ကဲန့ၣ်ဖု, မ့ၢ်ကဲန့ၣ်ပှၤတရၢန့ၣ် ကဲဝဲတမျၢ်တရၢန့ၣ် နမၤန့ၢ်ဧါ. အါ, ဖုသးပှၢ်တဲအီၤ ဘၣ်ကိၢ်ဘၣ်ဂီၤတဂ့ၤဖုလံ, တမျၢ်တရၢန့ၣ်န့ၣ်, အါ, ဖုကလဲၤလူလံ ဖုအီၣ်မ့ၤအီထံမ့ၢ်ဝံၤန့ၣ်, ဒီးဖု, ဘၣ်လဲၤပျၢ်နခံဂၤသု, ဒီးမ့ၢ်သးလဲၤလဲၤယၤ, ဝဲတဘျီန့ၣ် မ့ၢ်တဲလၢဖုၣ်န့ၣ်န့ၣ် အီၣ်မ့ၤအီထံဝံၤလီၤဒုး ဘိၣ်ဒီးဝဲမ့ၤဂၤဘိၣ်ဂၤဘိၣ်လီၤဒုးန့ၣ်နီၤ, အဝဲလဲၤဝဲန့ၣ် ပှၤပျၢ်ဒီးဖုသးပှၢ်န့ၣ်ခံန့ၣ် ပှၤဖုသးပှၢ်န့ၣ် လဲၤဝဲတၢ်တဂီၤန့ၣ်နီၤ, ပှၤမ့မ့ၢ်လၢစီၤက့ၤန့ၣ် တၢ်တဲဝဲပှၤတၢ်တဂီၤန့ၣ် လၢက့ၤဝဲအုန့ၣ်န့ၣ် ပှၤဖးပျဲၢ်ကိးန့ၣ်န့ၣ် လီၤမးလၢအသွံၣ်နၤဧၢ, ပှၤဘျီန့ၣ် အဝဲသ့ၣ်ညါဝဲလံ, တဝီတဖျၢၣ်ဒုးမၤဘူးတဘူးအိၣ်တသ့လၢၤဘၣ်နၤဧၢ, အဒုးပှၤကဟဲလူၤဘၣ်လီၤ. ဝဲတပံးဘၣ် တၢ်တဲအီၤကဲခွါဧၢ, တဘျီညါဒုး ပကဘၣ်ပျီစခါ ပကဘၣ်ပျီအဒြဲလီၤ. တၢ်တဲအီၤဒီးခွါ, ပအိၣ်တၢ်လၢပှၢ်ပူၤ ပှၤဘၣ်ဟဲတဘျုးလၢ်နၣ်ရံၣ်ကျဲညါ ပှၤဟဲဘၣ်ဝဲလဲၣ်. ဟ့ခွါ, နသုမိၢ်သးသံ မ့ၢ်မိၢ်သးမူလဲၣ်, နသုမ့ၢ်မိၢ်သးမူန့ၣ် ကနၣ်လၢသး, မ့ၢ်မိၢ်သးသံအီၤဒုးအိၣ်တ့ၢ်ဖဲအံၤ, သုပျီပျီသ့ၣ်ညါဘၣ် သးကၠီဒီးဟုသးတထၢၣ်သးဖျိးလီၤ. အတဲဝဲတဘျီန့ၣ် စီၤက့ၤန့ၣ် တီၢ်ဒီးဝဲဘုဘ့ၣ်ခးသးမ့ၢ်တ့ၢ်မ့ၢ်ကပၢၤလီခီဝါကဲသ့ၣ်ညါဘၣ်. အသကိးသၢဂၤန့ၣ် ပျၢ်ဝဲအခံန့ၣ် ပှၤတဘျီန့ၣ် သုသ့ၣ်န့ၣ် ထွဲထီၣ်လၢပှၢ်ပူၤဒီးခံကဒၢလီၤမၤပုၢ်န့ၣ်, လဲၤဖျိလီၤခီသ့ၣ်ညါလၢၤဘၣ်. အတဘျီန့ၣ် ပမ့ၢ်ဘၣ်တဲကဒီးလၢ ဖုသးပှၢ်န့ၣ် ပှၤဟဲဒီး ဟဲပျၢ်ဝဲအကျိၤန့ၣ် ပှၤပျၢ်ဝဲဘၣ်ယံာ်လီၤ, နကစၢ်ကျၢတၢ်အူတၢ်ပီဟဲ နဲဝဲတုၤတဘျီဒ်န့ၣ်, ဟဲတုၤန့ၣ်တိဝဲပှၤဒဲဖိတဖျၢၣ်န့ၣ်, ဝဲအိၣ်တၢ်လီၢ်ပျီဆ့ကလး သုသ့ၣ်သၢဂၤန့ၣ် ပှၤအဲၣ်တၢ်ကဆှဲကဆှီလီၤနၤဧၢ, သၢဂၤလွံၢ်ဂၤန့ၣ် အိၣ်လၢထံဖိကျိကၢၢ်နံၤန့ၣ်, ပှၤလဲၤတုၤဒံးပှၤကွၢ်ဒံးအီၤ, ဖုတၢ်တဲအီၤဒီးဖု, ပှၤတရီအံၤဘှီဝဲလံမတၤလီၤ, ကၠီၤသူမတၤ ကၠီၤဝါမတၤဘၣ်သ့ၣ်ညါလီၤ. ဖုသးပှၢ်တဲအီၤဖုလံ, ကၠီၤသူမတၤ ကၠီၤဝါမတၤဒုးရ့တဒိၣ်ဘၣ် သးဆိကမိၣ်ဒုးဘၣ်ဒီးပှၤလွံၢ်ဂၤဒုး ပလံၤဖုဒုးနတၢ်ဒ်အံၤလၢမုၢ်ပူၤလါပူၤလံနၤ, ဘၣ်ဒီးအံၤဒုးနလူၤထုးထံနလူၤချုးလၢၤဘၣ်. တၢ်တဲအီၤဖုဧၢ, မၤသံမ့ၢ်တချုးနၤရ့တဒိၣ်ဘၣ်, အဒုးဒုး ကွၢ်လီၤမ့ၢ်တဟဲမၤတံာ်တာ်ပတဝီဘၣ်လီၤ. ဖုသးပှၢ်ကနၣ်တၢ်ဧၢ, ဘၣ်ဒီးပှၤဖိဒံဖိသၣ်တရၢတၢ်တၢ်အံၤ ဖိသၣ်န့ၣ်သ့ၣ်ညါဝဲလီၤမး, တၢ်ထံၣ်ဝဲထံၣ်ဝဲက့ၤဒီး, တၢ်တဲအီၤဖုလံ, ပက့ၤတခီ, ဒီးသးတအဲၣ်ဒိးလူၤလၢၤဘၣ်, သးလူၤနာ်က့န့ၣ် လၢဂီၤသးတၢ်ဆၢကတီၢ်လီၤ, တမ့ၢ်လၢနတၢ်ဟဲမၤဘူၣ်သုဘူၣ်လၢၤဘၣ်ဃၣ်သံလံ, သးကဘၣ်က့ၤလၢသးဒူသးသဝီဒံး, ဘၣ်ဒီးပှၤကလိၣ်ဘၣ်သးတၢ်မၤစၢၤကအိၣ် တဘျီန့ၣ် အသုသ့ၣ်န့ၣ် ဟဲက့ၤနၤ ပှၢ်မ့ၢ်တဲလၢဖုန့ၣ် ဟဲက့ၤ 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 က့ၤ က့ၤ ထံခံဒၢလီၤမးနီၤ. ပှၢ်ဒီးပမ့ၢ်ဘၣ်တဲကဒီးလၢစီၤက့ၤဒီးပှၤသၢဂၤန့ၣ် တၢ်အံၤန့ၣ် တၢ်တဲဝဲပှၢ်ဖျိတဘိသနၤကြၢးတၢ်ဘၣ်. တဘျီန့ၣ် မ့မ့ၢ်လၢစီၤက့ၤန့ၣ် အဝဲတဲဝဲသကိးသၢဂၤန့ၣ်နၤဧၢ, တၢ်တဲအီၤပှၢ်ခွါဧၢနၤ, သးဝဲဒုး သးကတဲနသုလိၤလိၤလီၤ, သးသးဒၣ်သးအိၣ်ဒီးကသံၣ်ပံကသံၣ်ကျၢၤနၤဧၢ နသုထံၣ်လီၤ. ဘၣ်ဃးလၢဘီၣ်သိၣ်ဒီးထိးမံၤန့ၣ် မၤဒၢၣ်သးလၢ လၢမဟါကၢၢ်န့ၣ် မၤသးတနုာ်ဘၣ်. ခီဖျိလၢသးအိၣ်ဒီးကသံၣ်ပံကသံၣ်ကျၢၤ မ့မ့ၢ်လၢနသုဒုးသီၣ်တဲာ်လၢာ်လံ. ဘၣ်ဆၣ်သနာ်က့ဒုး ပှၢ်ဘၣ်ဒီးပှၢ် ပှၢ်ထိးတံၢ်ဒီးထိး အဝဲထိးတံၢ်ဒီးဘီၣ်သိၣ်ဖဲန့ၣ်အကစၢ်ဒုး တမ့ၢ်လၢပှၤကလီကလးဘၣ် သးပလၢၢ်ဘၣ်အကၠိန့ၣ် အဃိန့ၣ်ဒီး သးဒုးမ့ၢ်ဘၣ်ဃးလၢသးဂံၢ်သးဘါဒုးသးမၤတန့ၢ်ဘၣ်, ကသံၣ်ပံကသံၣ်ကျၢၤတၢ်အူတၢ်ပီသးမၤတန့ၢ်ဘၣ်သးန့ၣ်. ဝဲတၢ်တဲဝဲစီၤက့ၤန့ၣ် တၢ်အူတၢ်ပီဖးဆူၣ်ညါ. ဘၣ်ဆၣ်သနာ်က့န့ၣ် အဝဲပလၢၢ်ဘၣ်ဝဲဖုသးပှၢ်တဂၤန့ၣ်အကၠိန့ၣ် ဆူၣ်ဒံးနၤဧၢ, နဘၣ်မနုၤအဃိလဲၣ်. အပျၢ်လီၤဝဲဘီၣ်သိၣ်ဒီးထိးမံၤန့ၣ် ခံဒုတဒုမးန့ၣ် စီၤက့ၤမၤဝဲတန့ၢ်နီၤ, ကသံၣ်ပံကသံၣ်ကျၢၤဆူၣ်နာ်က့န့ၣ် မၤဝဲမးတန့ၢ်ဘၣ်ဒုး တၢ်အူတၢ်ပီဒုး စီၤက့ၤသ့ၣ်ညါဝဲလၢဘၣ်ဒီးပှၤကစၢ်တဂၤဒုး ကဖးန့ၢ်လီၤဒံး. အဃိန့ၣ် ပှၢ်စီၤက့ၤန့ၣ် တၢ်ကံပူၤဂ့ၤဝဲသးန့ၣ် ဝဲဘျီန့ၣ်စီၤက့ၤန့ၣ် ဒီးသကိးသၢဂၤန့ၣ် ပှၢ်တၢ်တဲဝဲသုသ့ၣ်န့ၣ် လဲၤအိၣ်ဝဲလၢ တၢ်လူၢ်ဒီခိၣ်, အိၣ်ဒီးတၢ်လူၢ်လူၢ်န့ၣ် တဲဝဲအိၣ်ဒီးလ့တလ့နၤ, လ့တလ့နၤ ပူၤသူဆီ ကလးအိၣ်ဒီးအပူၤဖဲန့ၣ်တကိးနၤဧၢ. ပှၢ်သုသ့ၣ်န့ၣ် လဲၤဆီလီၤဝဲအလီၢ်အကျဲဖဲန့ၣ်, ပှၢ်ကွၢ်လၢတၢ်ခိၣ်တၢ်ဃၢၤတထံၣ်လၢပှၤဟံၣ်ပှၤဃီပှၤဒူတဝီက့ၤဘၣ်. ယဲကွၢ်, ပကအိၣ်နီၤဖဲတတီၤဖိနၤ, ပဘုဘ့ၣ်ခးသးဒုးအိၣ်ဖးအါညါ အဃိန့ၣ်ဒီးပကအီၣ်ကတီၤနၤဝဲ, ပကဘၣ်တ့ၢ်ခုတ့ၢ်ဆါလီၤပသးက့ၤ, ပကဘၣ်ဃူအီၣ်ဃာ်အီၣ်တၢ်က့ၤ, နထံၣ်အံၤ ပန့ၢ်ဒီးပှၤကျိချံပှၤသၣ်ဒီးကျိဒီးဝးတရၢအံၤန့ၣ်, အသကိးသၢန့ၣ် တၢ်တဲဝဲပှၢ်တၢ်ကနၣ်ကလုၢ်က့ၤလီၤ, အိၣ်ဝဲဖဲန့ၣ်လ့တလ့န့ၣ် အသုသ့ၣ်န့ၣ် အိၣ်ဝဲဖဲန့ၣ်လ့တလ့န့ၣ် ပာ်လီၤဝဲသးလၢ ကအိၣ်ဝဲဖဲဒုးဖးယံာ်ညါမးနီၤ, လၢစီၤက့ၤန့ၣ်, အဃိန့ၣ်သုသ့ၣ်န့ၣ် ပှၢ်တၢ်တဲဝဲတ့ထီၣ်ဝဲအလီၢ်အကျဲလၢလ့ပူၤန့ၣ် ပှၢ်ပအိၣ်လီၤဝဲဒီးသ့ၣ်မုၣ်ဒ့သ့ၣ် ပှၢ်မၤဝဲလီၢ်ကၠါကၠါနးနးယဲၢ်လီၤနၤဧၢ, အသကိးသၢဂၤန့ၣ် တဘျီန့ၣ်မ့ၢ်ဟးဒီးဘျါကီး ဟးဒီးထုဧါ, အိၣ်ဒ်သိးလၢဘုဘ့ၣ်ခးသးသ့ၣ်န့ၣ် အီၣ်ကတီၤဝဲ အီၣ်ဒီးတၢ်ဖံးတၢ်ညၣ်ဒီးတၢ်ဒီတၢ်လၢ်ယါန့ၣ် အဝဲသုသ့ၣ်န့ၣ် အိၣ်ဝဲတနံၤဝံၤတနံၤ, တသီဝံၤတသီနၤ ပှၢ်ဟးဆှၣ်ဒီးတၢ်လီၢ်တၢ်ကျဲတရၢန့ၣ် နၢၤဝဲက့ၤနၤဧၢ တဘျီန့ၣ် ဒ်သိးလၢဆၣ်ဖိကီၢ်ဖိသ့ၣ်, အဝဲတၢ်တဲဝဲဒ်သိးလၢတၢ်ဟိပတီၢ်န့ၣ် ပှၢ်ဃူအီၣ်ဃာ်အီၣ်ဝဲမၤဝဲန့ၣ်က့ၤနၤ, ဒီးပှၤတဘ့ၣ်န့ၣ်န့ၣ် တၢ်တဲဝဲပှၢ်တဟဲလီၤကကြီက့ၤဘၣ်, ဒီးလၢမုၢ်နုာ်ကဒီးန့ၣ် တၢ်တဲဝဲအိၣ်ကဒီးဒီးတဝီဖဲန့ၣ်တဖျၢၣ်နီၤ လၢမုၢ်နုာ်အမုၢ်ထီၣ်အကလံၤထံးကလံၤစိးန့ၣ် တဝီန့ၣ်အိၣ်ကီးတီၤလီၤ တၢ်မ့ၢ်သးလၢမုၢ်နုာ်န့ၣ် အိၣ်ဒီးတဝီဖဲန့ၣ်တဖျၢၣ်နၤဧၢ တဝီတဖျၢၣ်န့ၣ် တၢ်တဲဝဲတဝီဖးဒိၣ်ညါ ဟံၣ်ခိၣ်ဒ်လၢ 15 16 17 ဘူးထီၣ်ဘးလၢ 20 အီၤနၤဧၢ တဝီဒိၣ်ထီၣ်တစဲးဖိ, အီ တဘျီန့ၣ်လၢ တဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်ဒီးအိၣ်ဒၣ်ဒီးမိၤဆိဖးဒိၣ်တဂၤန့ၣ်, မိၤဆိတဂၤန့ၣ် မ့ၢ်ဘၣ်ဃးလၢတၢ်အူတၢ်ပီတကျၢၤဘၣ်, အဝဲမိၤဆိလၢအိၣ်လၢမုၢ်နုာ်တဂၤန့ၣ်, ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢခူပူၤပှၢ်ပူၤဒီး ပှၢ်ဖးပျဲၢ်သ့ၣ်ညါဝဲအဂ့ၢ်နၤဧၢ, ဒ်သိးလၢဆၣ်ဖိကီၢ်ဖိခီလီၤသ့ၣ်ကွၢ်ဝဲဒ်လဲၣ် မၤဝဲဒ်လဲၣ် ပှၢ်ဖးပျဲၢ်သ့ၣ်ညါဝဲအဂ့ၢ်န့ၣ် ဝဲဘျီန့ၣ် အဝဲဟးဃုအီၣ်ဃာ်တၢ်န့ၣ်, နဟးဃုအီၣ်ဃာ်တၢ်န့ၣ် ဟဲဃုအီၣ်ဃာ်အီၣ်တၢ်န့ၣ် ယံာ်ထီၣ်ယံာ်ထီၣ် ပှၢ်တၢ်တဲဝဲဟဲဝဲတသီတသီဘျဲၣ်ဘျဲၣ်အကျဲန့ၣ်နီၤ, အဝဲတုၤလၢပှၢ်တဘ့ၣ်ဃီလၢစီၤက့ၣ်ဒၣ်သကိးသၢဂၤန့ၣ်အိၣ်ဝဲန့ၣ်, အဝဲဟဲတုၤလၢစီၤက့ၣ်ဒၣ်သကိးသၢဂၤန့ၣ်အိၣ်လီၤဒ်န့ၣ်, စီၤက့ၣ်ဒၣ်သကိးသၢဂၤန့ၣ် တၢ်တဲဝဲအိၣ်ဝဲဒၣ်န့ၣ် ပှၢ်အိၣ်လၢဘှ့ၣ်ဘှ့ၣ်ဘီၣ်ဘီၣ်ယံာ်လီၤ. ဝဲသုသ့ၣ်ညါ သ့ၣ်ညါထံၣ်ချုးဝဲလၢပှၢ်ဟဲလီၤဃုအီၣ်ဃာ်တၢ်လၢတၢ်လီၢ်ဖဲန့ၣ်ဧၢ, ဟ့ၣ်ကွၢ် ပလဲၤပံအစူၣ်စါကွၢ်, အဝဲဖါတံၢ်တဂၤန့ၣ်ဧါ, ဝဲဖါတံၢ်တဂၤန့ၣ် ပှၢ်ကနၣ်ကွၢ်ကၠိလၢအဃုအီၣ်ဃာ်န့ၣ် ဟးတဂၤလီၤနၤ, အလဲၤကွၢ်စူၣ်မ့ၢ်တဝီဖျဲၣ်နၤ, သဝီဝါဖဲဖဲဖျၢၣ်ဟါနၤ, တၢ်တဲဝဲအသကိးဖဲန့ၣ်ခံဂၤကျါနၤ, စီၤက့ၣ်အသကိးပျၢ်လီၤဝဲအသကိးခံဂၤန့ၣ်, လဲၤကွၢ်စူၣ်ဝဲပှၤတဝီန့ၣ်, လဲၤတလဲၤ, လဲၤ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  မ့ၢ်တဲလၢအဖုၣ်န့ၣ် ပှၤဟဲဃုအီၣ်တၢ်တနံၤန့ၣ် ပှၤက့ၤနၤဝဲက့ၤပၠးဝဲခံလီၤ, ဖါတံၢ်ယၤန့ၣ် ပှၤတၢ်တဲဝဲက့ၤဝံဒီးတၢ်ဝံတၢ်ဖံးတၢ်ညၣ်တပိ ချၢဃံန့ၣ် ဝဲအဃိန့ၣ် အဝဲက့ၤဝဲကၠူကူကၠူကူန့ၣ် ပှၤလဲၤပိာ်ခံတသ့ၣ်ညါဝဲက့ၤဘၣ်. ဝဲတုၤလၢအဝဲက့ၤလီၤဝဲတုၤလၢတဝီန့ၣ်န့ၣ် ပှၤသုသ့ၣ်ခံဂၤန့ၣ် နစီၤက့ၣ်အသကိးဖဲန့ၣ်ခံဂၤန့ၣ်ဟူ လဲၤတုၤလၢပှၤတဝီခိၣ်ထီၣ်ဒီး ကွၢ်ဝဲဝ့ၢ်တဝီတဖျၢၣ်ဒီး မၤသးအၢ ဟံၣ်ဒုးအါထီၣ်တကဲနၤဧၢ ကဘၣ်လၢဖျၢၣ် 15, 16, 17 လၢန့ၣ်န့ၣ် ဝဲ ဘၣ်ပိနၤ ကဲခွါ ပာ်က့ၤတခီနၤဧၢ တဝီလၢမုၢ်နုာ်တဖျၢၣ်ဒီး ဝ့ၢ်ပှၤဟံၣ်ခိၣ်အါတုၤဒီး ကဲခွါ ဖျီၣ်တခီ ဖျီၣ်တခီ သုသ့ၣ်န့ၣ် မ့ၢ်တဲလၢဖုၣ်န့ၣ် ပှၤဟဲက့ၤနၤ ဟဲက့ၤ ဟဲက့ၤလၢကျဲခါဒုး ဒ်သိးလၢတၢ်ကီတၢ်ခဲဒုး တမၤတံာ်တာ်သုသ့ၣ်နီတမံၤက့ၤဘၣ်. ဟဲက့ၤလီၤဝဲတုၤလၢလ့ကၠီသူတလ့နၤပူၤန့ၣ် တဲပှ့ၤဝါ ပလဲၤလၢတဝီလၢန့ၣ် အိၣ်ဒီးတဝီဖဲန့ၣ်တဖျၢၣ်နၤဧၢ, တဝီတဖျၢၣ်န့ၣ် ဝဲမၤသးအါယၤဒိတကဲနၤ, ဝဲပကွၢ်ယၤခီယၤခီ ပဟးဆှၣ်ဃီၤန့ၣ် ပှၤဟံၣ်ခိၣ်ဒုးအိၣ်လၢဘူးလၢဖျၢၣ် 20 နၤဧၢ, 16, 17 လၢန့ၣ်ညါနၤဧၢ, ဟါ, ဝ့ၢ်ဝါ, တဝီဖးဒိၣ်ညါအီၤ, တၢ်တဲခွါဧၢ တဝီဒိၣ်ဝဲသ့ၣ် တၢ်တဲခွါ, မၤဒ်လီၤမတၤန့ၣ် ဖးယံၤညါယီၤ, တၢ်တဲခွါ ဝဲတသီကျဲနၤ, တသီလီၤဒုးဘၣ်နီတမံၤဝဲလဲၣ်, တဲလီၤသးယၤခီယၤခီကဲခွါ, တမံၤဂ့ၤတမံၤဂ့ၤဒုး တဝီလၢမုၢ်နုာ်တဖျၢၣ်န့ၣ်ဒုး အဒီဒီသီကျဲညါဒုးဘၣ်ဒီး ဘၣ်ဘၣ်လဲၤတမျၢ်သ့နၤ, တၢ်တဲခွါ, မ့ၢ်ဘၣ်တမျၢ်တတမျၢ်လီၤနၤ, ဝဲသုသ့ၣ်န့ၣ် ဆ့ၣ်နီၤတဲသကိးတၢ်နံၤနူနံၤနူလီၤဒုး ဝဲသကိးလၢအကျါတဂၤတၢ်တဲအီၤနၤဧၢ တၢ်တဲအီၤအခွါ, ဝဲဟးတမျၢ်အီၤဒီးအစ့ၢ်ဘၣ်ပံၤနၤ, ဒီးတၢ်တဲအီၤဒီးခွါ နဟးတမျၢ်အီၤဒီးစ့ၢ်တပံၤ, နသးအီၣ်မးပလုၢ်မတၤလီၤ, နကအီၣ်ဘုဘ့ၣ်ခါသးနၤဒ်လီၤ. ဟါ, သကိးခွါဖဲန့ၣ်တဂၤန့ၣ် တၢ်တဲအီၤပှၤခွါတမ့ၢ်ဘၣ်ဧၢ, အအံၤ, ပကဲအီၤတမျၢ်ဒုး ပမ့ၢ်သ့ၣ်ညါလီၤပသးလၢပကဲတမျၢ်လီၤဒုး ပဟးအီၣ်ဟုၣ်တၢ်ဒုးန့ၣ် ပဟးအီၣ်ဟုၣ်လီၤလၢပှၤဘုဘ့ၣ်ခါသးတခါဒ်သိးလၢအံသးမူဂဲၤလီၤဒုး ပှၤစ့ၢ်တပံၤဘၣ်နၤကဲ, ပမၤကဲဝံၤလီၤ, သးကတဲနသုထံၣ် ဒီးစီၤက့ၤတဲအီၤဒီးမၤတဲယၤလီၤခွါ, တၢ်တဲခွါဧၢ, တစးထီၣ်တဘျီညါန့ၣ် ပမ့ၢ်ဟးအီၣ်ဟုၣ်တၢ်လၢတဝီပူၤန့ၣ်, ပဟးအီၣ်ဟုၣ်လၢမုၢ်နၤခီန့ၣ် ပမၤလၢဖးဖီမုၢ်တကွၢ် လၢပှၤမ့ၢ်မံခါန့ၣ် ပဟးအီၣ်ဟုၣ်န့ၣ်, ဘၣ်မနုၤအဃိလဲၣ်, ပကဘၣ်မၤဒ်သိးလၢပှၤကျိာ်ပှၤစ့ပှၤတၢ်ထူးတၢ်တီၤနၤဧၢ, ဝဲပဟံးတၢ်ရၢန့ၣ်မ့ၢ်န့ၢ်န့ၣ်, ဒ်သိးလၢပဟးဆါ, ပဟးဆါလၢဒူရဝီခိၣ်ဃၢၤဂုၤဂၤန့ၣ် ပဟးဆါန့ၣ် ဒီးပကန့ၢ်ကျိၣ်န့ၢ်စ့ ဒီးပပှ့ၤလၢဘုဘ့ၣ်ခါသးဝံၤလီၤ, ဒီးမၤညါန့ၣ်ဒီးကိးညါတစဲးဖိ နသုဆိကမိၣ်ညါလီၤ. ကနၣ်ဝဲဒၣ်လိၤကဒီးက့ၤနၤဧၢ, တၢ်တဲဝ့ၢ်ခွါဧၢ, အံၤ ဒီးနလဲၤမၤလိန့ၣ် တၢ်ကူၣ်ဘၣ်ကူၣ်သ့တဖျၢၣ်ဖဲလဲၣ်, ကနၣ်ဒၣ်, ခွါဧၢ, မ့ၢ်ဘၣ်ဟးအီၣ်ဟုၣ်လၢပှၤတၢ်ထူးတၢ်တီၤဒုးအီၣ်ဟုၣ်သု, ဝဲတဘျီန့ၣ် သုသ့ၣ်တဲလိာ်သးယၤခီ, ယၤခီန့ၣ်, ကွၢ်လီၤဝဲမဲာ်သၢဂၤ, အဝဲသၢဂၤလွံၢ်ဂၤန့ၣ် ခွါ, ဒုးစီၤက့ၤနီၤ စီၤက့ၤတဲဝဲအခွါ, ဒုးပှၤတဘျီညါဒုးသးတူၢ်ဘၣ်တမုာ်ဒ်သိးလၢညါလၢပျၢၤဘၣ်နၤဧၢ, ပမ့ၢ်ဟးလၢပှၤဒိပှၤတဝီဒုး, ဘၣ်ဒီးပကဘၣ်ဟးဆူၣ်စီၤဆူၣ်စီၤလီၤ. ပဟးဒုးပကဘၣ်ပာ်ပမဲာ်မ့ၢ်လဲၢ်ပသးမ့ၢ်ဒ့, ပနၢ်မ့ၢ်ဒ့ပသးမ့ၢ်လဲၢ် ပမဲာ်ချံမ့ၢ်ဒိၣ်ပကဘၣ်ပာ်, အီၤ သုတနီၣ်ဘၣ်လၢၤ, လၢတဝီလၢညါတဖျၢၣ်တဝီဖိလၢန့ၣ်, မၤပာ်န့ၢ်ထုးပသံသးဒံး, ဘူးတကဲးလၢသးကသံခီ, အဃိန့ၣ်တဘျီညါဒုးဘၣ်ပလီၢ်သးမုၢ်နီၢ်လီၤနၤဧၢ, တၢ်တဲခွါဧၢ, မ့ၢ်ဘၣ်ပလီၢ်သးဒီးပလီၢ်သးမုၢ်နီၢ်န့ၣ်, ဝဲတဘျီန့ၣ် သုသ့ၣ်ဒီသကိးလွံၢ်ဂၤန့ၣ် ပှၤတဲလီၤဝဲသးဘၣ်ဂီၢ်လံ, တဘျီညါဒုးန့ၣ်, နပှၤပမ့ၢ်တဲလၢအဖုၣ်န့ၣ် သုသ့ၣ်န့ၣ် ကၠီထီၣ်ဝဲမ့ၢ်ထၢၣ်ဖိတဂၤတဖျၢၣ်တဂၤတဖျၢၣ်လၢခံဘၣ်ခိၣ်ဒုးကျိဒုးပာ်ယဲၢ်တဂၤတကျိာ်သၢကျိာ် မ့ၢ်ခးဝဲသ့တသ့ဒုးပှၤတတဲဝဲက့ၤဘၣ်, ဘၣ်ဒီးမ့ၢ်လိာ်ခးဒုးခးဝဲကသ့လၢသ့ အိ တဘျီလီၤန့ၣ်န့ၣ်, နသုသ့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤ, နတဲလီၤဝဲသးယၤခီ ယၤခီကဲခွါ, ဒုး ပကဘၣ်ဖျီကဒီးလီၤ ပလဲၤအီၣ်ဟုၣ်တၢ်မ့ၢ်ဝံၤန့ၣ် ဒ်သိးလၢပဟဲက့ၤလၢကျဲခါဒုး ပကဘၣ်ခးအီၤက့ၤအထိၣ်ဖိလံၣ်ဖိန့ၣ် တၢ်တဲဝဲသုသ့ၣ်ဒုးတခးလဲၤခးလီၤကျိနီတဘျီဘၣ်နီၤ တၢ်မ့ၢ်သးဒုး ပှၤခးအီၤဝဲန့ၣ်က့ၤနီၤ ဆၣ်ဖိကီၢ်ဖိဒၣ်တၢ်ဘှါကဒီးက့ၤ အဃိန့ၣ်ဒီးခးကျိတသ့တဘၣ်ဘၣ်နာ်က့ဒုး ပှၤမၤဝဲကန့ၣ်ကန့ၣ်န့ၣ် မၤဝဲသ့ယံာ်လီၤ သုသ့ၣ်သၢဂၤလွံၢ်ဂၤန့ၣ် အတဘျီန့ၣ် တၢ်တဲဝဲသုသ့ၣ်ဒီသကိးလွံၢ်ဂၤန့ၣ်နီၤ ပျဲလီၤသးခံဒီးလဲၤဝဲလၢတဝီမုၢ်နုာ်တဖျၢၣ်န့ၣ်လီၤ. အဃိန့ၣ်နီၤ ကဲနီၤ ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢတမျၢ်စီၤက့ၤ တမျၢ်စီၤက့ၤဒုး အကူၣ်သၢကူၣ်တကူၣ်ဒုးကတၢၢ်ဒၣ်ဖဲလီၤ. အဃိန့ၣ် ယတဲဒၣ်မ့ၢ်လီၤတိၢ်လီၤတဲာ် လီၤဖျဲၣ်လီၤဟိကမူၤကမၣ်မ့ၢ်အိၣ်ဒီးဝံသးစူၤလီၤ. ယဆိကမိၣ်သး ပှၤတမျၢ်စီၤက့ၤပူတဖျၢၣ်ဒီး ပှၤကနၣ်ဝဲတမုာ်ဘၣ် ယကွၢ်ပှၤကညီ view ဝဲအိၣ်တကဲးလီၤနီၤ ပှၤကညီကွၢ်ဝဲကနၣ်အိၣ်အဂၤ 1000 1000 ဘျဲၣ်ဖဲန့ၣ်လီၤ. ယဆိကမိၣ်ဒီးပှၤကညီကနၣ်ဝဲတမုာ်အါဘၣ်မးနီၤ ကနၣ်မုာ်ဂ့ၤတမုာ်ဂ့ၤ ယကတဲနသုလီၤ ယဆိကမိၣ် အဃိန့ၣ်ဒီး ပှၤလၢကနၣ်မ့ၢ်မုာ်လၢဒီးကနၣ် ကနၣ်မ့ၢ်တမုာ်လၢဒီးပမၤဘၣ်နီၤ တၢ်ဝဲကနၣ်ဝဲတမုာ်ဒီး အဃိန့ၣ်ဒီးပူဒီးအိၣ်အါဖျၢၣ်အါမံၤအါမံၤ နာ်က့ ယတဲပာ်နသုလၢပူတဖျၢၣ်ဒီးအမုာ်လီၤ တၢ်မ့ၢ်သးပယီၤကါဒုးမုာ်လၢကၠီၣ်ခံသၢ ပူဒုးမုာ်လၢဘူးကတၢၢ်ယၤန့ၣ်နီၤ အဃိန့ၣ်ဒီးတမံၤဂ့ၤတမံၤဂ့ၤ ယတဲန့ၢ်နသုပူဖိန့ၣ် မ့ၢ်တလၢကၠီပှၤလီၤတိၢ်လီၤတဲာ်သး မ့ၢ်တစဲးဘၣ်ဒီးဝံသးစူၤ စံးဘျုးအီၤပှၤကနၣ်တၢ်ဖိကိးဂၤဒဲးလၢကနၣ်တၢ်တဲဒီးဟ့ၣ်ဂံၢ်ဘါနီၤ အဃိဒီးမ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံနီၢ်ဂၤဒဲး တနွံညါဒုးပှၤ ဒီပုၢ်ဒီဝဲၢ်သ့ၣ်နီၤ မ့ၢ်ဘၣ်ဃးလၢစီၤပီယီၤမုၣ် စီၤပီယီၤမုၣ်ဒုးပှၤ ကလီၤကဒါလၢမုၢ်ဃုနံၤအိၣ်ဘှံးနၤဧၢ အဝဲယသကိးခွါန့ၣ်တဲကျၢၤယၤဝံၤလံ တဲဝဲပှၤ က့ၤလီၤတုၤလၢ က့ၤလီၤကတုၤလၢမုၢ်ယဲၢ်နံၤလၢန့ၣ်ယ့ၣ်လီၤ မုၢ်ယဲၢ်နံၤပှၤတဲဝဲပှၤ ပှၤခိးကနၣ်တၢ်သးပူလီၤဒုး ပှၤတဲဝဲသးခိၣ်တိၢ်နၢ်ဒိၣ်ယ့ၣ်နၤဧၢ ယတဲအီၤခွါဧၢ မၤဘှဲဘှဲ မၤဘှဲဘှဲ တဲဒီးနဖါတံၢ်ဒီးနပၢ်တၢ်ဒ်တဲဘှဲဘှဲ မၤဘှဲဘှဲ ဂုၤလီၤတဂ့ၤ စီၤနီၤ အဝဲဒီးဟုၣ်ပကရီကဒါဝဲညီဒီးစ့ၢ်တပံးဒီးဘၣ် ကဲဒီး accident မးနီၤ ယတဲအီၤမၤဘှဲဘှဲ ခဲကတနွံနာ်က့န့ၣ်လီၤ တနွံညါန့ၣ် ကွၢ်ဖဲနကမၤလီၤဝဲ တဲဝဲ တဲဝဲသးဒုးသးကမၤလၢအဂ့ၤကတၢၢ်ယ့ၣ်လီၤ မုၢ်ဃုနံၤ ဖဲန့ၣ်ဒီးသးက့ၤလီၤမ့ၢ်တုၤဒီးသးကတဲန့ၣ်ယၤတပှၢ်တၢၢ်ယ့ၣ်လီၤမး တဲဝဲဒၣ် ယတဲအီၤဒီးကွၢ်လၢနၤလီၤ အဃိန့ၣ်ဒီးတနွံညါဒုးတဲပာ်နသုလၢမုၢ်ဃုနံၤအိၣ်ဘှံးနံၤဖဲန့ၣ်ဒုး ဘၣ်သ့ၣ်စီၤပီယီၤမုၣ်ကလီၤလီၤ အဃိန့ၣ်ဒီး တၢ်ပိာ်တၢ်တဲလီၤတိၢ်လီၤဆီလၢအဂၤဒုးတအိၣ်လၢၤဘၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်ပှဲၤလီၤ မ်နသုကမၤန့ၢ်အီၤကဲပူၤဒုၣ်ပူၤဒါ ပှဲၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကိးဒံကိးဂၤဒဲး အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.